ဖဲမးသဲဆၢဒိၣ် 8 ဆၢဖိ 1 တုၤလၢ 4 စံးဝဲဒ်လဲၣ်. ဖဲကစၢ်ယ့ၣ်ၡူးဟဲလီၤကလဲာ်လၢကစၢၢ်ဘီမုၢ်ဖီလာ်န့ၣ် ဒီးပျဲၢ်ဘီၣ်ဒီဒူၣ်ညါ ဟဲလီၤဒီး ဘူးလၢဝ့ၢ်လၢကပရနၤအူၤန့ၣ် ဒီးလဲၤလီၤ, ဒီးထံၣ်ဝဲလၢ ဖဲလၢလဲၤလၢကျဲခါန့ၣ် ပှၤဘၣ်တၢ်ဆါအၢဒီးဟဲလၢအခီၣ်ထံး တီၤလီၤတဒွံကျိာ်ဒီး ကစၢ်ယွၤဧၢ, မၤကဆှီထီၣ်ယၤတက့ၢ်. ကစၢ်ယ့ၣ်ၡူးခရံာ်ကွၢ်ဃီၤထံအီၤန့ၣ်, ဒီးလဲၤဖီၣ်အီၤဒီးထိးဘၣ်အလိၤ, ဒီးအတၢ်ဆါအၢန့ၣ်လီၤမၢ်. ကစၢ်ယ့ၣ်ၡူးစံးဘၣ်ဒီး, ယဘၣ်သးနၤလံ, အဃိန့ၣ် နတၢ်ဆါလီၤမၢ်. ဒီးက့ၤတဲဘၣ်ပှၤနီတဂၤတဂ့ၤ. ဘၣ်ဆၣ်ဒီး က့ၤပာ်ဖျါထီၣ်လၢပှၤလုၢ်တၢ်ဟံၣ်ခိၣ်န့ၣ်, လၢပှၤခိၣ်ပနၢ်မဲာ်ညါန့ၣ်, ဝံၤဒီးလဲၤလုၢ်ထီၣ်ဒ်သိးစီၤမိၤၡ့တဲနၤအသိးန့ၣ်မၤတက့ၢ်. သနာ်က့ပှၤတဂၤန့ၣ် တအိၣ်ဃိဒိဘၣ်. ဒီးက့ၤလၢမ့ၣ်ပူၤန့ၣ် တဲဘၣ်ပှၤကိးဂၤဒဲး ယကဆှီထီၣ်လံ, ယကဆှီထီၣ်လံ. ယၤသ့ၣ်, နၤသ့ၣ်ဘၣ်ဘၣ်ပကဲပှၤတၢ်ဆါအၢတဂၤန့ၣ် စ့ၢ်ကီး တၢ်ဆူးတၢ်ဆါဘၣ်ပှၤ, တမ့ၢ်လၢနီၢ်ခိတၢ်ဆါဘၣ်, ဘၣ်ပှၤလၢနီၢ်သးတၢ်ဆါ. အဃိတဟါညါအံၤ ပကတဲာ်ကတီၤသးဒ်လဲၣ်, ဒ်သိးပကထံၣ်သဂၢၢ် ကစၢ်ယ့ၣ်ၡူးခရံာ်လၢ ပှၤဘၣ်တၢ်ဆါအၢဂၤထံၣ်ဝဲတဘျီလံ. ဒီးယဆၢမုၢ်လၢ်လၢ ပှၤဘၣ်တၢ်ဆါအၢန့ၣ် ပကထံၣ်အီၤက့ၤ, ဒီးအကထံၣ်ဘၣ်ကစၢ်ယ့ၣ်ၡူးခရံာ်တဘျီကဒီးက့ၤ, ဒီးယဲယနီၢ်ကစၢ်ဒ်ယဘၣ်သးထံၣ်အီၤက့ၤ. မ့ၢ်ပှၤတဂၤဖးဘူၣ်ညါ, ဖးဘူၣ်ညါလၢအလဲၤဃီၤလၢကစၢ်ယွၤမဲာ်ညါ, ဘၣ်မနုၤအဃိလဲၣ်. တၢ်ပှၤဘၣ်တၢ်ဆါအၢလၢညါန့ၣ် အတအိၣ်လၢပှၤကမျၢၢ်ကျါဘၣ်, အတအိၣ်လၢသဝီပူၤဘၣ်, ပှၤလဲၤပာ်ခူသူၣ်လၢတၢ်ပူၤ, လၢတၢ်နၢၣ်ပူၤ, အမ့ၢ်ဟးထီၣ်တဘျီဒီး ဘၣ်ကိးပသူဝဲ, တကဆှီဘၣ်, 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 တဘၢဘၢန့ၣ်ညါ ဘၣ်ကိးသူသး. သနာ်က့မ့ၢ်တုၤလၢထံၣ်ကစၢ်ယ့ၣ်ၡူးခရံာ်စံးဝဲလဲၣ်, မၤကဆှီထီၣ်ယၤတက့ၢ်. ကစၢ်ယ့ၣ်ၡူးတဲအီၤ, ယဘၣ်နသးလံ. အဃိန့ၣ် ဘျါအီၤ, ဒီးဘျါလီၤ. ဒီပုၢ်ဝဲၢ်သ့ၣ် တဟါညါပဟဲမၤလိဘၣ်ဃးဒီး ပကဒုးကွၢ်ထဲဒၣ်, ကစၢ်ယွၤကိးနၤဒီးပှၤ ဒ်သိးကမၤဆှီထီၣ်ပသူၣ်ပသး, ပကဘၣ်မၤဆှီထီၣ်ဒ်လဲၣ်. ပတၢ်အိၣ်မူမုၢ်မဆါတနံၤညါအံၤ ပမ့ၢ်ကွၢ်ဃဲဃဲန့ၣ် ဒ်သိး စီၤပၤစီၤဒၤဝံးတဲဝဲလီၤ. စီၤပၤစီၤဒၤဝံးတီၤလီၤတရံးတကျိၤလၢကစၢ်ယွၤမဲာ်ညါတဲဝဲဒၣ်, ယွၤဧၢ, မၤက့ၤယသူၣ်ကဆှဲယသးကဆှီတက့ၢ်. စီၤပၤစီၤဒၤဝံး သ့ၣ်ညါလီၤ. ပှၤလၢကမၤကဆှီထီၣ်အသ့, အမၤကဆှီထီၣ်အနီၢ်ကစၢ်တသ့ဘၣ်. အနီၢ်ကစၢ်ဒီးဘၣ်တၢ်ကမၣ်ဖးဒိၣ်ညါ, ဒီးမၤတသ့နီတမံၤဒီး တီၤလီၤတရံးတကျိၤဒီးစံးဝဲဒၣ်, ယွၤဧၢ, မၤကဆှီထီၣ်က့ၤယၤတက့ၢ်. ပထံၣ်ဘၣ်စီၤပၤစီၤဒၤဝံးအတၢ်အိၣ်မူလၢသးပှၢ်ဆၢကတီၢ်န့ၣ်, မ့ၢ်ပှၤတဂၤလၢကွဲးလံာ်ထါသးဝံၣ်ဖးထီတယုၢ်ညါ, ဘၣ်စံးဘျုးကစၢ်ယွၤ, ဘၣ်စံးဘျုးကစၢ်ယွၤ. အဃိန့ၣ် ပှၤလၢဟီၣ်ခိၣ်ချၢနၤမ့ၢ်ဂ့ၤ ယၤမ့ၢ်ဂ့ၤ, ပဝဲပမၤကဆှီတၢ်တသ့နီတဂၤဘၣ်, မ့ၢ်ဘၣ်ဃးဒီးကစၢ်ယွၤယ့ၣ်ၡူးခရံာ်ဘၣ်န့ၣ်, ပှၤမၤကဆှီပှၤတသ့နီတဂၤဘၣ်. အိၣ်ထဲကစၢ်ယွၤတဂၤလီၤ. ပှၤမၤကဆှီပှၤတသ့နီတဂၤဘၣ်. လၢခီဖျိလၢပတၢ်အိၣ်မူန့ၣ် မ့ၢ်ပတၢ်ဒဲးဘးဖိ, လၢပအိၣ်ဃၢကဒီး ပဒိၣ်ထီၣ်သ့, ပဒိၣ်ခီဖျိလၢပအီၣ်ဒီးတၢ်, ပအိၣ်ဒီးတၢ်အီၣ်တၢ်လၢပအီၣ်သ့ၣ်တဖၣ်, ပဒိၣ်ထီၣ်ဂ့ၤ, ပဒိၣ်ထီၣ်ဝါ ခီဖျိလၢပပျဲၢ်ထီၣ်သး, ပမၤဂ့ၤထီၣ်ပသး, အိၣ်ဒီးတၢ်မၤဂ့ၤသးဒိၣ်ထီၣ်. တနံၤညါယလဲၤသရၣ်အ့ဖီ ယလဲၤဆှၢက့ၤလၢစဲဘူးထံၣ်, ယထးခိၣ်ဘ့ၣ်သဲၣ်ဖး, တၢ်လၢယအိၣ်ကီၢ်ဒီတစိၤသး တသဲၣ်ဖးန့ၣ် ဝဲလၢဟဲလၢကီၢ်လၢဝါကီၢ်တဘျီဒီး ထးခိၣ်သဲၣ်ဖး ယက့ၤပှၤကတၢၢ်လၢပှၤထိယၤဒီး အဃိန့ၣ် ယလဲၤဟံးဝဲအဝဲ lipstick န့ၣ် ယပှ့ၤဝဲဒီး ဟဲက့ၤမၤကိးညါတစဲးခဲ တဟါညါတဲဒၣ်ကိးညါတစဲး, နထံၣ်ဧါ, ပဘၣ်သးဂ့ၤမၤဃံထီၣ်သး, ပဘၣ်သးဘီၣ်မၤအီၣ်ထီၣ်သး, ပဘၣ်သးလၢကူထီၣ်ဖဲဆ့ကၤ, သနာ်က့တၢ်မူလၢပဘၣ်သးန့ၣ် ပှၤတဂၤဘၣ်ဟ့ၣ်ပှၤတသ့ဘၣ်. ထဲလၢပဘၣ်ဟဲလၢတရီးပူၤ, ထဲလၢပဘၣ်ဖးလံာ်စီဆှံပူၤ, ထဲလၢပဘၣ်တီၤလီၤတရံးကျိၤ ဃ့ဘါထုကဖၣ် ဃ့ကညးကစၢ်ယွၤကမၤဟ့ၣ်န့ၢ်ပှၤ. တၢ်မူအထူအယိာ်ပလိၣ်ဘၣ်. တၢ်မူအထူအယိာ်ပလိၣ်ဘၣ် ဒီပုၢ်ဝဲၢ်သးဘိသ့ၣ်ဧၢ. အဃိန့ၣ် ဝံမုၣ်မၤမၤဟဲစံးဝဲဒ်လဲၣ်, တၢ်လၢပမၤနၢၤလၢအဒိၣ်ကတၢၢ်န့ၣ် မၤလၢကစၢ်သးလီၤ. တဘၣ်လိၣ်ပှၤမၤနၢၤပှၤဘၣ်. နဘၣ်မၤနၢၤကစၢ်သး ပဘၣ်ဘှီလီၤက့ၤပတၢ်အိၣ်မူ, ဘၣ်သူၣ်လၢလူတၢ် ယဘၣ်သးဟးယဟး, ယဘၣ်သးအီၣ်ဒီးယအီၣ်, ယဘၣ်သးမံဒီးယမံ, ယဘၣ်သးအီၣ်ဒီးယအီ, ဘၣ်သးဟဲမၤနီၣ်ထီၣ်မံ တရီတဖျၢၣ်လၢယဘၣ်သးလဲၤဘၣ်အိၣ်. တၢ်တခါန့ၣ် ပဘၣ်မၤနၢၤတပှၢ်ကတၢၢ်, ပဘၣ်မၤနၢၤတပှၢ်ကတၢၢ်လီၤ. မုၣ်ကီၤလံၢ်မၤလ့ပစီ မုၢ်မဆါတနံၤညါ လံာ်စီဆှံဘၣ်ယဖးတမုာ် အခီၣ်ထံးယတဲ ယဟဲစိာ်လံာ်စီဆှံ, ယတဟဲစိာ်လၢၤ. ဘၣ်မနုၤလၢယဟဲစိာ်သရၣ်တၢ်န့ၣ် အလံာ်ဃၢၤတလၢ ယထၢၣ်ဒီးဃၢၤက့ၤ, ယမ့ၢ်စိာ်လံာ်စီဆှံတဘ့ၣ်ဒီး တၢ်ယတၢ်လံာ်စီဆှံ တမ့ၢ်အဆံးဆံးဖိဘၣ်, ယသူလံာ်စီဆှံယိာ်ဖဲန့ၣ် အဝဲ specialist ဖးဒိၣ်ညါ, ကထဲသိးယ computer တခါအံၤန့ၣ် ဖးဒိၣ်ညါ, တၢ်ယအိးထီၣ်ထံၣ် ယဖးကွၢ်ဖျါဒီး ပှၤသးပှၢ်မဲာ်ဘျီၣ်န့ၣ် ကဘၣ်မၤယါန့ၣ်, အဃိန့ၣ်ကွၢ်တဖျါဘၣ်. အဃိန့ၣ်ယပာ်တီလံာ်စီဆှံ ယဟဲယတဲ ယတဲသရၣ် ယတဲယကသူလၢ iPad လီၤနီၤ. သရၣ်တဲဘၣ်နီတမံၤဘၣ်, နဟဲတရီတရီလံာ်စီဆှံတအိၣ်မး ပတဟဲပိာ်နခံတခါဘၣ် ဝံၤတၢ်လံဒီး အဃိန့ၣ် သရၣ်တဲလိာ်ကွဲယၤနီၤ. အဃိန့ၣ် ပဘၣ်သ့ၣ်ညါလီၤပသးလီၤ. ပဘၣ်သ့ၣ်ညါလီၤပသးလၢ တၢ်မၤနၢၤလၢပဘၣ်မၤနၢၤလၢအဒိၣ်ကတၢၢ်န့ၣ် မၤနၢၤလီၤကစၢ်သး, ဘှီလီၤက့ၤကစၢ်သး. ပတဘၣ်လိၣ်ပှၤဂၤဘှီပှၤဘၣ်. ပတဘၣ်လိၣ်ပှၤဂၤတဲပှၤဘၣ်. ဆိကမိၣ်မ့ၢ်ထံမ့ၢ်ဆး, တၢ်လၢအကြၢးပဘၣ်မၤပကစၢ်ဒၣ်ဝဲ, တၢ်လၢအဂ့ၤပဘၣ်အီၣ်ပကစၢ်ဒၣ်ဝဲ, တၢ်လၢအဝါပဘၣ်သူလၢပကစၢ်ဒၣ်ဝဲ. ကစၢ်ယွၤလိၣ်ဘၣ်တၢ်ဒီးပှၤဒ်သိး ပဘှီလီၤက့ၤပတၢ်အိၣ်မူ, ပဘှီလီၤက့ၤပတၢ်ဖံးတၢ်မၤ, ပဘှီလီၤက့ၤပတၢ်အိၣ်သူၣ်အိၣ်သးန့ၣ်န့ၣ်လီၤ. အဃိန့ၣ် ဖဲ 2015 ယန့ၢ်ဘၣ်တၢ်ခွဲးတၢ်ယာ်တခါ, ဒီးဖဲန့ၣ်ယအိၣ်လၢ Chiang Mai Academy မဲၢ်တဲၣ်, ယမၤတၢ်ဖဲန့ၣ်, ဒီး လၢလီၢ်ခၢၣ်သးန့ၣ် အစဲးဖိလၢယအိၣ်, ဖါတၢ်ဧၢ, ခဲန့ၣ် အဝဲန့ၣ် NBTC ကအိးထီၣ်တၢ်မၤလိတခါ အဃိန့ၣ် နဘၣ်လဲၤမၤလိ ယဘၣ်လဲၤမၤလိလီၤ. သနာ်က့လၢအဝဲ detail လၢ script န့ၣ် ယထံၣ်လီၤ. တတီၤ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 တကနၣ် ယဘၣ်မၤလိ အဝဲ သၢနွံ, ယဘၣ်လဲၤမံလၢဘီကိးန့ၣ် ယလဲၤမံလၢအဝဲ ဒ်လဲၣ် television အလီၢ်လဲၣ်, ပလဲၤမၤလိလီၤ. တတီၤဘၣ်တတီၤ တနံၤဘၣ်တနံၤ တနံၤဘၣ်တနံၤ, ဒီးတုၤလၢလၢကတၢၢ်န့ၣ် တၢ်လၢ NBTC ခါန့ၣ် မၤဘၣ်ဃးဒီးအဝဲန့ၣ် ပှၤကဲ DJ, ပှၤတဲတၢ်လၢကလံၤဒၢပူၤ, ပှၤတဲတၢ်လၢ television ပူၤ, ယလဲၤဘၣ်လံတဂၤန့ၣ်, တၢ်န့ၣ်တထံၣ်ယၤဘၣ်ဒီးလီၤ. ပှၤထံၣ်ယၤသ့ၣ် ပှၤစံၣ်လၢပျီၢ်မုၢ်လၢ ကနၣ်တမုာ်ဘၣ်ဒီး, အဃိန့ၣ် ယဘၣ်လဲၤမၤလိလီၤ, ယဘၣ်တဲလိလီၤ. တၢ်လၢယိၤကျိာ်န့ၣ် မ့ၢ်အညီလၢနသုဂီၢ်ယၤ ယအိၣ်ဖျဲၣ်လၢယိၤကီၢ်, ယတဲယိၤတစိၤသး, ယလဲၤမၤလိယတဲယိၤတဘၣ်လၢၤဒီး, အတဲဝဲဒၣ်နတဲယိၤတလီၤဘၣ်. ဒီးယတဲတလီၤဘၣ်တပှၢ်တၢၢ်လီၤ, လၢသုခဲလၢာ်ကျဲန့ၣ် ယကဲမတၤလဲၣ်နသ့ၣ်ညါ, ပှၤကညီယတဲအီၤ, အီၤကန့ၣ်ဃီ, အိၣ်ကရံကရံ ယတဲသုခဲလၢာ်ကျဲန့ၣ် ယိၤလဲလဲလီၤ, အိၣ်ယၤတဂၤလၢယကဲပှၤကညီ, ယတဲမ့ၢ်ဘၣ်ထဲန့ၣ်အါလံ ယသးခုဒိၣ်မး, အိၣ်တဲမ့ၢ်အီၤ, ယတဲမ့ၢ်, မ့မ့ၢ်ယဲန့ၣ်န့ၣ် မၤတခီဖးဒါတဝဲ မၤမ့ၢ်ဆူၣ်ခီ, သရၣ်လဲၤသိၣ်လိပှၤန့ၣ် မၤမ့ၢ်တဆူၣ်ခီ, ဂုာ်ကျဲးစၢးဖး, ဒီးတၢ်လၢအဝဲဒ်လဲၣ်, တဒ့စၢ်လၢအဝဲ news လၢယဘၣ်ကၠီညါလီၤန့ၣ်, တမ့ၢ်လၢ news ธรรมดาမ့ၢ်ဘၣ်, အကဲ news လၢကစီၤပၤ news, ကစီၤပၤအတၢ်ကတိၤပတီၢ်န့ၣ် ထီထီဒံး, ပယဘၣ်သူယခိၣ်နူာ်ဆါဒိၣ်မးန့ၣ်နၤ လံာ်ဖးလဲၢ်တဘ့ၣ်န့ၣ် နဘၣ်ဆ့ၣ်နီၤလၢတၢ်ဖီခိၣ်န့ၣ် ပှၤမၤဒီး television န့ၣ် အဝဲ ဒ်လဲၣ် กรรมการ အိၣ်တဂၤတဂၤန့ၣ်နီၤ, committee အိၣ်တဂၤတဂၤကွၢ်ဒီးန့ၣ် နဖးယါလဲၣ် နပိာ်ယါလဲၣ် နတဲဒၣ်ယါလဲၣ် နကွၢ်ယါလဲၣ်လဲၣ်, ဘၣ်မၤဘၣ်ဘၣ်လီၤ. သနာ်က့န့ၣ် သရၣ်လၢအသိၣ်လိပှၤန့ၣ် သ့ၣ်ညါလီၤ တဲဝဲဒၣ်ဖးဒါဧၢ, ခဲအံၤနမၤန့ၣ်အိၣ်လံ, နမၤအိၣ်အမျး 100 လံ, နမၤအိၣ် 100, 100 လၢအိၣ်လၢနစုပူၤလံ. သနာ်က့လၢတၢ်ပာ်ဖျါတဘျီယါန့ၣ် နကပာ်တ့ၢ်အိၣ်ထဲလဲၣ် အိၣ်လၢနၤလီၤ တဲဝဲဒၣ်. နကပာ်တ့ၢ်အိၣ်ထဲလဲၣ် အိၣ် 10 ဧါ အိၣ် 20 ဧါ အိၣ် 30 ဧါ အိၣ် 40 ဧါ 50 ဧါ အိၣ်လၢနစုပူၤလီၤ တအိၣ်လၢပစုပူၤဘၣ်. ပဟ့ၣ်နၤ 100 လံ, သနာ်က့န့ၣ် ပကဆှီကဒါက့ၤနၤ, နတဲတဘၣ်ဘၣ်, လၢအမၤယဲၢ်မးလၢလီၤလံ, နတဲမ့ၢ်တလၢာ်ဘၣ်, ယဲၢ်မးလၢာ်လံ, တၢ်လံာ်ဖးလဲၢ်တဘ့ၣ်ဒီး နတဲမ့ၢ်တလီၤခဲလၢာ်လီၤမၢ်ဝဲန့ၣ် ဒီးယမၤလီၤ, ယမၤလီၤ, ဒီးတုၤလၢတၢ်ဆၢကတီၢ်န့ၣ် လဲၤထီၣ်တဲ တဲ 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 တဲ, ပှၤဟဲက့ၤထီၣ် ပှၤလဲၤဒိးစဲးဝံၤ ဟဲက့ၤထီၣ်တဂၤ, တနီၤနီၤ ဟဲဖျိလံကနၤ, အအိၣ်ဒီးဟဲက့ၤထီၣ်ဒီး ဆိလီၤခိၣ်က့ၤ, ဟဲက့ၤထီၣ်တဂၤဒီး ကနၤလံ, အိၣ်တဂၤဒီးဆိလီၤခိၣ် ဟဲက့ၤထီၣ်က့ၤ, ဒီးယကွၢ်မဲာ်, ဒီးနသုကျါယိၤကိးဂၤ ဟဲက့ၤထီၣ်နီၤနီၤ ဟ့ဟ့, ဟဲက့ၤထီၣ်နီၤနီၤ ဆူကူလိာ်သးက့ၤဘၣ်ဘၣ်, ခီမ့ၢ်န့ၣ် ဟ့ဟ့န့ၣ်အဖျိ, ဆူကူလိာ်သးတဖျိဘၣ်, ဒီးဖးဒါဒီးနၤကၠိ, ဘၣ်ဒီးကဖျိဘၣ်ဒီးမၤယဲမၤလဲၣ်, ဒီးတုၤလၢယတၢ်ဆၢကတီၢ်, တုၤလၢယဆၢကတီၢ်န့ၣ် ယလဲၤလီၤ, ယလဲၤမၤ, တမ့ၢ် ကစၢ်ယွၤဧၢ မၤစၢၤယၤတက့ၢ်, အဝဲမ့ၢ်ဆၢဆၢ တမ့ၢ်တၢ်ကဒီးလီၤဘၣ် လၢက့တဘုၣ်ညါဒီး, ယဘၣ်လိာ်လီၤဖးအါညါအဃိန့ၣ် ယမ့ၢ်တဖျိဒီး ယဘၣ်လိာ်ကဒါက့ၤ တဲကစၢ်ယွၤ, ဒီးယလဲၤနုာ်လီၤ ဒိးစဲးလီၤ, ဖးဖးဖးလံ ဖးတဒ့စၢ်ဒီး နထံၣ်လၢ television န့ၣ် ပှၤတဲတၢ်န့ၣ် တတတတတတဝံၤလီၤန့ၣ်, ယအိၣ်ခိးနီၣ် 5 မံးနံး, အဝဲပာ်ဖှိၣ်ဝဲမးခဲလၢာ်, ဖးဒါ ขอแสดงความยินดีด้วย congratulations နတၢ်အိၣ်တၢ်ဂ့ၤ 52 မး, ဝဲယသးခုယတဲ, ယတဲအီၤ, တၢ်ဘျုး တၢ်ဘျုး ယဟဲက့ၤတၢ်ဘျုးယတဲ, ဟဲ, ယတဘၣ်ယတဲ, ဒီးယတဲအီၤ နသုဝဲသ့ၣ်နသုကဲယိၤကိးဂၤလီၤ. ယကဲပှၤကညီ ယအိၣ်ဖျဲၣ်လီၤ ယမၤလိလီၤလၢ 17 နံၣ်န့ၣ်, ယိၤမးယတကျၢၤနီတဖျၢၣ်ဘၣ်, ယလဲၤထီၣ်လၢကၠိန့ၣ် ကီကၢ်ခီဃဲ A B C D မး ယတနၢ်ပၢၢ်ဘၣ်. အဃိန့ၣ် ယတဲယိၤမ့ၢ်တလီၤဘၣ်န့ၣ် နတဘၣ်ဆိကမိၣ်နီတမံၤမနုၤလဲၣ်. ပဝဲပသးပှၢ်လံ ပတဲယိၤန့ၣ် ပပျ့ၤန့ၣ် အဆိၣ်လံ, အတလီၤဒ်သိးနသုဘၣ်မးန့ၣ် တမ့ၢ်ဘၣ်. ဝဲပတၢ်န့ၣ် ကၠီၤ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 ထံၣ်ဃီလီၤ. အဃိန့ၣ် ဘၣ်ဆိကမိၣ်တဂ့ၤ. အါစုအါဘျီန့ၣ် ပထံၣ်ဝဲဒီပုၢ်ဝဲၢ်သ့ၣ်, အံၤ အဝဲန့ၣ် အဝဲ evidence လၢယလဲၤမၤန့ၣ်နီၤ, evidence လၢယလဲၤမၤဖဲန့ၣ်နီၤ, ဒီးပှၤဟ့ၣ်ယၤလီၤ, ပှၤဟ့ၣ်ယၤလီၤ, လံာ်ဖးလဲၢ်တဘ့ၣ်, တၢ်တဘ့ၣ်အကဲတခီဒီး အဝဲ certificate လၢ ယကၠီညါလီၤလၢ radio သ့, ယကကၠီညါလီၤလၢ television ပူၤသ့, ယလဲၤအိၣ်လၢ television တဖျၢၣ်ဖျၢၣ်လၢယိၤမ့ၢ်ငါယၤန့ၣ် ယမၤသ့ခဲလၢာ်လီၤ. ဒီးအဃိန့ၣ် လၢအပူၤခံန့ၣ် ယလဲၤအိၣ်လၢမဲၢ်န့ၣ် ယဘၣ်တဲထီၣ်လၢကလံၤဒဲပူၤန့ၣ် လွံၢ်နံၣ်ယဲၢ်နံၣ်ညါ, ဒီးတုၤလၢယဟဲအိၣ်လၢဘီကိး ယတန့ၢ်တဲနီတဘျီလၢၤဘၣ် တုၤခဲအံၤ, အဃိန့ၣ် တံၤတၢ်တစဲး ဘုတၢ်တစဲး, အဃိန့ၣ် ယထံၣ်ဘၣ်ဝဲလီၤ, တၢ်သ့ၣ်တဖၣ်ယသ့ၣ်ညါလံ, ပထံၣ်ဘၣ်တတီၤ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 လၢ နကဘၣ်တဲဒ်လဲၣ် နကဘၣ်မၤယါလဲၣ်မးန့ၣ် ပဒိးစဲးန့ၣ် မ့ၢ်တၢ်မၤကွၢ်တစဲးဖိလီၤ. ဘူးကလီၤတဲာ်တခီ, ဘူးကလီၤတဲာ်တခီ နၤတမ့ၢ်လၢမူခိၣ်ဘီမုၢ် ယတကျဲၤဘၣ်ဒီဘျီဘၣ်, ယတထံၣ်ဘၣ်ဒီဘျီဘၣ်, သနာ်က့လံာ်စီဆှံပာ်ဖျါထီၣ်ဝဲ, ဖးနာ်က့တဖးတလီၤတံၢ်လီၤဆဲးဘၣ်. တပျၢ်သ့အါဒီး ဒီပုၢ်ဝဲၢ်သ့ၣ်, ပကတပျၢ်သ့အါနီတမံၤဒီး လံာ်စီဆှံပဖးထီဘိဧါ, လံာ်စီဆှံပကွဲးနီၣ်ဃာ်ထီဘိဧါ, လံာ်စီဆှံပရိၤထီဘိစ့ၢ်ကီးဧါ. မ့တမ့ၢ်ကန့ၣ်ဘၣ်ဒီး ကျဲလၢကဒုးနဲၣ်ဝဲလဲၤလၢမူခိၣ်ဘီမုၢ်န့ၣ် ပကတပျၢ်, ပကတပျၢ်တပှၢ်တၢၢ်. အဃိန့ၣ် တၢ်သံကွၢ်ဝဲ, တၢ်သံကွၢ်စံးဝဲလဲၣ်, how to cleanse our hearts, ပကမၤကဆှဲကဆှီပသးဒ်လဲၣ်. အခီၣ်ထံးတနၤန့ၣ် ကစၢ်ယွၤကိးပှၤလၢတၢ်စီတၢ်ဆှံဒီး မၢပကတဲာ်ကတီၤသးလီၤ. ဒီးတဟါညါယကတ့ဘၣ်ဃးဒီး ပကဘၣ်မၤကဆှဲထီၣ်ပသးဒ်လဲၣ်, ဒ်သိးကစၢ်ယွၤကိးက့ၤပှၤန့ၣ် ပကဘၣ်မၤကဆှဲဆှီထီၣ်ပသးလီၤ. အညီညီလီၤ, တမ့ၢ်ကီဘၣ်, ပကကွၢ်စးထံၣ်, တၢ် ဟဲက့ၤလၢကစၢ်ခီၣ်ထံးမဲာ်ညါ, draw near to God, တီလီၤတဒွံကျိာ်လၢယွၤမဲာ်ညါလီၤ. တၢ်လၢတီလီၤတဒွံကျိာ်လၢယွၤမဲာ်ညါသ့ဒ်လဲၣ်, ဘါထုကဖၣ်တၢ်, ဘါယွၤလၢဟံၣ်လၢဃီ, home sweet home, တၢ်သးဝံၣ်အိၣ်တဖျၢၣ်မ့ၢ်ဧါ, မုာ်ဂ့ၤမး. တၢ်ဘူၣ်တၢ်ဘါမ့ၢ်အိၣ်လၢဟံၣ်ပူၤန့ၣ် တၢ်ကမုာ်ဆံးဒိၣ်လဲၣ်. တၢ်ဖးလံာ်စီဆှံမ့ၢ်လၢဟံၣ်ပူၤန့ၣ် တၢ်ကမုာ်ဆံးဒိၣ်လဲၣ်. တၢ်သူၣ်ဝံၣ်သးဆၢမ့ၢ်အိၣ်လၢဟံၣ်ပူၤန့ၣ် တၢ်ကမုာ်ဆံးဒိၣ်လဲၣ်. ယွၤမ့ၢ်အိၣ်လၢဟံၣ်ပူၤန့ၣ် တၢ်ကမုာ်ဆံးဒိၣ်လဲၣ်. တၢ်သးဝံၣ်ဖျၢၣ်တဲဝဲဒၣ် အဃိန့ၣ်ဒ်သိး ပသူၣ်ကဆှီပသးကဆှီထီၣ်န့ၣ် ပကဘၣ်အိၣ်ဒီးကစၢ်ယွၤလၢပသူၣ်ကံၢ်သးလဲအပူၤ, ကစၢ်ယွၤလၢကအိၣ်လၢသူၣ်ကံၢ်သးလဲအပူၤန့ၣ် ခီဖျိလၢပတီၤလီၤလၢအမဲာ်ညါဒီး ပကဘၣ်ချုးဖးတၢ်ပဃ့အီၤ, ပဃ့ကညးအီၤ, ပဃ့ဝံသးစူၤအီၤ ဒ်သိးကမၤဆှီထီၣ်က့ၤပှၤ, ကမၤဂ့ၤထီၣ်က့ၤပှၤ, ကမၤဝါထီၣ်က့ၤပှၤ, ပဂ့ၤပဝါတသ့နီတဘိဘၣ်လၢကျဲလၢအဂုၤအဂၤန့ၣ် ခီဖျိကစၢ်ယွၤတခါလီၤလၢပကဘၣ်မၤ, မ့ၢ်တၢ်ညီညီတနံၤက့ဒီး ကီကတၢၢ်လၢပတၢ်အိၣ်မူပူၤ, မ့ၢ်တၢ်ညီညီလၢတနံၤက့နးကတၢၢ်လၢပတၢ်အိၣ်မူပူၤ, မ့ၢ်တၢ်လၢတလဲၣ်, ယဒၢးဒီးတရီးန့ၣ် တစီၤစုၤသးဖးယံာ်ဘၣ် တနံၤက့န့ၣ် ယတနၢ်ဟူပှၤဒိတဘိနီတဘျီဘၣ်, ယနၢ်ယပယနၢ်, ယကနၣ်တၢ်သးဝံၣ်တၢ်ချၢ, ယတနၢ်ဟူတၢ်သးဝံၣ်တၢ်ကိးပူၤဘၣ်. အညီညီလၢနကဟဲတရီးပူၤန့ၣ် ကီကတၢၢ်လီၤ နကအုၣ်သးလၢတၢ်ပိာ်မဲာ်ညါ, ဒီပုၢ်ဝဲၢ်သ့ၣ်ဧၢ, တၢ်လၢတၢ်မၤကဆှဲကဆှီန့ၣ် မ့ၢ်တၢ်ညီဘၣ်. ကစၢ်ယွၤကိးနၤဒီးပှၤလီၤ. ကစၢ်ယွၤကိးနၤဒီး ထံၣ်ဖဲလဲၣ် ပထံၣ်ဝဲဖဲအံၤ, လံာ် 1 သ့းစနံလး ထံၣ်ဝဲလဲၣ်, ဘါထုကဖၣ်တၢ် တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ် မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ဘါထုကဖၣ်တၢ်တက့ၢ်. စံးထီၣ်ပတြၢၤယွၤလၢအဘျုးအဖှိၣ်လၢမၤတၢ်လၢပဂီၢ်တက့ၢ်. အအံၤ မ့ၢ်တၢ်ဘၣ်ကစၢ်ယွၤအသးလီၤ. တၢ်ဘၣ်ကစၢ်ယွၤအသးလၢမုၢ်မဆါတနံၤညါအံၤ အိၣ်တဘျုးမံၤဧါ. သနာ်က့တၢ်ဘါထုကဖၣ်တၢ်ထီဘိလၢနနီၢ်ကစၢ်ဒၣ်ဝဲ, တၢ်ဘါထုကဖၣ်တၢ်ထီဘိလၢနဟံၣ်ပူၤဃီပူၤဒၣ်ဝဲ, တၢ်ဘါထုကဖၣ်တၢ်ထီဘိလၢတရီးပူၤဒၣ်ဝဲ, တၢ်ဘါထုကဖၣ်ထီဘိလၢကမျၢၢ်အကျါဒၣ်ဝဲ, မ့ၢ်တၢ်ဘၣ်ကစၢ်ယွၤအသးလီၤ. မၤသုပတုာ်တဂ့ၤ. လၢပတၢ်အိၣ်မူန့ၣ် ပကသါဒ်လဲၣ် ပကဘါယွၤဒ်န့ၣ်, ပသမူဒ်လဲၣ် ပကဘူၣ်ထီၣ်ဘါယွၤဒ်န့ၣ်တက့ၢ်. အအံၤကစၢ်ယွၤမၢပှၤလီၤ, ကစၢ်ယွၤလိၣ်ဘၣ်နၤဒီးပှၤလီၤ. ပဘၣ်မၤသပှၢ်ကတၢၢ်လီၤ. ဖဲန့ၣ်စံးဝဲလဲၣ်, ဖဲလံာ်မၤကူးအဆၢဒိၣ် 11 အဆၢဖိ 24, မၤသးဒ်န့ၣ်ဒီး ယစံးဘၣ်သု, ဖဲဒၣ်သုဃ့ဘါထုကဖၣ်တၢ်ဒီးဃ့တၢ်တဖၣ်ခဲလၢာ်န့ၣ်, နာ်လၢသုဒိးန့ၢ်အီၤတက့ၢ်, ဒီးကဲထီၣ်န့ၢ်သုဂီၢ်လီၤ. တဘိယူၢ်ဃီလၢပလိၣ်ဘၣ်ကစၢ်ယွၤတၢ်မၤစၢၤ, ယွၤဧၢ, ခဲအံၤယကူစါယါဘျါယသးတသ့ဘၣ်. ကစၢ်ယွၤဧၢ, ခဲအံၤဒုးယသူၣ်ကၢ်သးလီၤလီၤ. ကစၢ်ယွၤဧၢ, ခဲအံၤဒုးယအီၣ်တသ့ဘၣ်. ကစၢ်ယွၤဧၢ, ခဲအံၤယမၤတၢ်တသ့နီတမံၤ, ဝံသးစူၤ မၤစၢၤယၤတက့ၢ်. ဝံသးစူၤမၤစၢၤယၤတက့ၢ်. ပမ့ၢ်ဃ့တၢ်လၢကစၢ်ယွၤ ကစၢ်ယွၤဟ့ၣ်လၢပှၤလီၤ. ပမ့ၢ်ဂဲၤလိာ်သးဒီးကစၢ်ယွၤ ကစၢ်ယွၤကမၤစၢၤပှၤလီၤ. ထီဘိပဖးလံာ်စီဆှံန့ၣ် ပကွၢ်ထံကွၢ်ဆးအီၤ ဒွးအီၤ, ယတဲလၢယသိၣ်လၢပှၤကၠိဖိတခါ ယတဲအီၤ ပှၤကၠိဖိဧၢ, လံာ်စီဆှံကဆှီန့ၣ် နသးဘၣ်အၢ, လံာ်စီဆှံမ့ၢ်ဘၣ်အၢန့ၣ် နသးကဆှီ. အဃိန့ၣ် ဒ်သိးနသးကဆှီန့ၣ် ကွဲးမ့ၢ်အါလံာ်စီဆှံပူၤန့ၣ် ကွဲးနီၣ်ဃာ် တိၤနီၣ်ဃာ် တခါတခါတခါ, တၢ်တခါအံၤ လဲၤဖုဂီၤန့ၣ်တခါ, တၢ်တခါအံၤလဲၤဖုဂီၤန့ၣ်တခါ, ကွဲးအီၤမ့ၢ်အါ, ဒီးနဒ်ကွဲးဒ်အါ နဒ်သ့ၣ်ညါလီၤ, နဒ်သ့ၣ်ညါန့ၣ် နဒ် confident လီၤ, န มั่นใจ လီၤ, ဒီးနသူၣ်ဆူၣ်သးဆူၣ်ဒီးနကအုၣ်သးလၢပှၤဂၤမဲာ်ညါလီၤ. ယလဲၤလၢ Eastern လၢ North East, ပလဲၤ ဝဲပမ့ၢ်ပ Thailand မံဆါန့ၣ် တဲဝဲဒၣ် ပအိၣ်ဒီး project တခါ, ပပှ့ၤလံာ်စီဆှံတနံၣ်တနံၣ်န့ၣ် လၢက့လၢ เป็น 100,000 100,000 ဘၣ်, ပပှ့ၤလံာ်စီဆှံ ပဟဲက့ၤပာ်လၢလီၢ်ခၢၣ်သးဒီဒူၣ်ညါ, ပတဲလၢ ပှၤမ့ၢ်ဘျၢထံတဂၤဂၤန့ၣ် ပကဟ့ၣ်လီၤ free လီၤ, ပမ့ၢ်ဘျၢထံ ပကဟ့ၣ်လီၤ free လီၤ, မ့ၢ်ဘျၢထံန့ၣ်ဟ့ၣ်လီၤ free လီၤ. ထီဘိလၢပဟ့ၣ်လီၤ free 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 န့ၣ်, တနံၤယလဲၤဟးလၢအဝဲသရိာ်, လၢအဝဲသ့ၣ်ဒီးယလဲၤဘါယွၤ, ဒီးယသ့ၣ်ညါ, ယဒိးဘျၢအီၤထံလီၤ. သနာ်က့ဒီး ဟဲဘါယွၤတဟဲဆိလံာ်စီဆှံဘၣ်, ယလဲၤလၢဟံၣ်ဒီးယထံၣ်အလံာ်စီဆှံဘၣ်, ယတသံကွၢ်ဘၣ်, ယဟးကွၢ်လၢအကဒၢးဃဲကဲ, လၢအကၠီၤနီၢ်ခိၣ်အပာ်လီၤလံာ်စီဆှံ, အိၣ်ထဲတၢ်ကမှံၤလီၤ. လၢကၠီၤနီၢ်ခိၣ်အပာ်လီၤလံာ်စီဆှံ အိၣ်ထဲတၢ်ကမှံၤလီၤ. ဒီးယလဲၤဟံးန့ၢ်, အကိာ်ပူၤန့ၣ် ပှၤကဆှဲဆှီက့ၤမး ပှၤတအိးထီၣ်နီတဘျီဘၣ်. အတဲဝဲယၤလီၤ. အတဲဝဲဒၣ် သရၣ်ဧၢ, သရၣ်, ယတချုးဒီး ယဘၣ်ဘ့ၣ်ကျီနုၢ်ထံထီဘိလီၤ. တရိးမးတလဲၤဘၣ်ဘၣ်တဲဝဲဒၣ်. ကန့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, ပမ့ၢ်လိၣ်ဘၣ်ကစၢ်ယွၤ ပလိၣ်လၢပှၤဂၤအကျါတသ့ဘၣ်. ပနီၢ်ကစၢ်ဒၣ်ဝဲလီၤ. ပဘၣ်ဃ့ကညးကစၢ်ယွၤ ဒ်သိးကမၤစၢၤပှၤ, နီၢ်ကစၢ်ဒၣ်ဒ်သိးကမၤစၢၤပှၤလီၤ. အဃိန့ၣ် ပှၤမၤစၢၤပှၤတန့ၢ်ဘၣ်. 2 တံၤမသ့း ကွဲးတဲဝဲလံနီၤ, 2 တံၤမသ့း ကွဲးတဲဝဲလံ စံးဝဲလဲၣ်, လံာ်စီဆှံန့ၣ် အဂ့ၤလၢပတၢ်အိၣ်မူအဂီၢ်လီၤ. လံာ်စီဆှံန့ၣ် ဂ့ၤလၢပတၢ်ဖံးတၢ်မၤအဂီၢ်, လံာ်စီဆှံန့ၣ် ဂ့ၤလၢပတၢ်အိၣ်မူတနံၤဒီးတနံၤအဂီၢ်လီၤ. ပမ့ၢ်တသ့ၣ်ညါလံာ်စီဆှံန့ၣ် ပတသ့ၣ်ညါကစၢ်ယွၤဘၣ်. ပမ့ၢ်တသ့ၣ်ညါလံာ်စီဆှံန့ၣ် ပတသ့ၣ်ညါကစၢ်ယွၤဘၣ်. အဃိန့ၣ် မၤထံမၤဆးမုာ်နီၢ် ဒ်သိးပကသူၣ်ကဆှီထီၣ် ပသးကဆှီထီၣ်, ပလဲၤသ့ဝဲခီဖျိလံာ်စီဆှံတဘ့ၣ်လီၤ. လဲၤသ့ခီဖျိလံာ်စီဆှံလီၤ. ဒီးခံခါတဂၤဘၣ်သ့လဲၣ်, အၢၣ်လီၤကွံာ်နတၢ်ဒဲးဘးဒီး ပီၢ်ယၢ်လီၤက့ၤနသးတက့ၢ်. အၢၣ်လီၤကွံာ်နတၢ်ဒဲးဘးဒီးပီၢ်ယၢ်လီၤက့ၤနသးတက့ၢ်. ဒီးပထံၣ်ဝဲလံာ်စီဆှံပူၤန့ၣ် ပှၤလၢအၢၣ်လီၤကွံာ်တၢ်ဒဲးဘးဒီးပီၢ်ယၢ်လီၤက့ၤန့ၣ် အိၣ်တဘျုးဂၤညါ အိၣ်ဒီဒူၣ်ညါ. သနာ်က့ပှၤအိၣ်ခံဂၤကဲဒိးကဲတၢ်လၢယတၢ်အိၣ်မူပူၤ ယသ့ၣ်ညါဝဲ, တၢတဂၤစီၤယူဒၤ, စီၤယူဒၤအိၣ်ဒီးကစၢ်ယ့ၣ်ၡူးခရံာ်ဒီး 3 နံၣ်ဘျဲၣ်ဘျဲၣ်ဒ်သိး အပျဲလၢအဂၤဂၤစ့ၢ်လီၤ. စီၤယူဒၤသ့ၣ်ညါကစၢ်ယ့ၣ်ၡူးခရံာ်အါဒီးမ့ၢ်အပျဲလၢအဂုၤအဂၤ, စီၤယူဒၤမ့ၢ်ပှၤတဂၤပှၤထုက့, မ့ၢ်ပှၤတဂၤပှၤစိာ်က့, မ့ၢ်ပှၤတဂၤလၢအသးအဲၣ်ဒိးက့, မ့ၢ်ပှၤတဂၤလၢအသူၣ်ခုသးလီတၢ်က့သ့ၣ်တဖၣ်န့ၣ်လီၤ. သနာ်က့စီၤယူဒၤမုၢ်တနံၤလၢအထီဒါကစၢ်ယ့ၣ်ၡူးခရံာ်ဒီး ဆါလီၤကစၢ်ယ့ၣ်ၡူးခရံာ်န့ၣ် အသ့ၣ်ညါဝဲလီၤ. အတဲလၢအသးကံၢ်ပူၤ, ကစၢ်ယွၤဧၢ, ကစၢ်ယ့ၣ်ၡူးခရံာ်ဧၢ, နမ့ၢ်ယွၤလီၤ. အဃိန့ၣ် ယဆါလီၤနၤန့ၣ်, အဃိန့ၣ် နမၤစၢၤလီၤနကစၢ်သးသ့, နဘၣ်တၢ်လ့ပစီတမံၤဂ့ၤတမံၤဂ့ၤန့ၣ် နမၤလီၤပူၤဖျဲးနသးသ့. စီၤယူဒၤဆိကမိၣ်ယဲန့ၣ်လီၤ. သနာ်က့န့ၣ် ဒ်သိးတၢ်အုၣ်က့ၤခီၣ်က့ၤလၢနၤဒီးပှၤအဂီၢ်န့ၣ်သ့န့ၣ်, ကစၢ်ယ့ၣ်ၡူးခရံာ်တမၤဒ်သိးစီၤယူဒၤတၢ်ဆိကမိၣ်ဘၣ်. ဒီးဖဲလၢပှၤဖီၣ်ကစၢ်ယ့ၣ်ၡူးခရံာ်အခါန့ၣ်, စီၤယူဒၤထံၣ်ယဲလီၤ. ပှၤတီၢ်ကစၢ်ယ့ၣ်ၡူးခရံာ် စီၤယူဒၤထံၣ်က့ၤ, ပှၤထူဖဲးကစၢ်ယ့ၣ်ၡူးခရံာ် ပှၤထံၣ်က့ၤ, အကစၢ်ထံၣ်က့ၤ, ပှၤမၤကစၢ်ယ့ၣ်ၡူးခရံာ်တမံၤဂ့ၤတမံၤဂ့ၤ စီၤယူဒၤထံၣ်. ကစၢ်ယ့ၣ်ၡူးခရံာ်ကွၢ်ဃီၤစီၤယူဒၤမဲာ်, ဖဲန့ၣ်အခါန့ၣ် တသုတကလးန့ၣ် စီၤယူဒၤစံၣ်ဟးထီၣ်တၢ်ချၢ, စံၣ်ထီၣ်န့ၣ်လဲၣ်, စံၣ်ထီၣ်တၢ်ဟီၣ်တၢ်ယၢၤ စံၣ်ထီၣ်တၢ်သူၣ်, ဝါ, တဟးဂီၤဒိၣ်မး, ကစၢ်ယ့ၣ်ၡူးခရံာ်ဘၣ်မနုၤဃိလဲၣ် အတမၤပူၤဖျဲးသးလဲၣ်. ယတူၢ်တကဲလၢၤ, ယကနၣ်တကဲ, ယမဲာ်ဆှးဒိၣ်မး ယကွၢ်တဘူၣ်လၢၤဘၣ်, ဒီးဟံးပျံၤဒီး လဲၤစၢၢ်သံလီၤအသး, လဲၤစၢၢ်သံလီၤအကိာ်, လဲၤမၤသံလီၤအသး, အပာ်ဝဲလၢ ယၤတၢ်ခဲလၢာ်ယပူၤဖျဲးလံ, ယတလိၣ်လၢၤဘၣ်, ယတဘၣ်လိၣ်ကွၢ်လၢၤဘၣ်, ယတဘၣ်လိၣ်ဆိကမိၣ်လၢၤဘၣ်, ယတဘၣ်လိၣ်ထံၣ်လၢၤဘၣ်, ပူၤယၤလံ. ဒီပုၢ်ဝဲၢ်သ့ၣ်ဧၢ, ပအိၣ်လၢကစၢ်ယွၤခီၣ်ထံးမဲာ်ညါ တစိၤပသး, တနီၤနီၤ 2 နံၣ်ဟဲဘျၢထံ, ဟဲဘျၢထံ နံၣ် 2 နံၣ်လီၤ, တနီၤနီၤဘျၢထံန့ၣ် 3 နံၣ် 4 နံၣ်လံ, တနီၤနီၤ ပှၤယံာ်လံသနာ်က့ တၢ်မ့ၢ်ပီၢ်ယၢ်လီၤသးမ့ၢ်တအိၣ်ဘၣ်န့ၣ် တၢ်အုၣ်က့ၤခီၣ်က့ၤတုၤလၢပဂီၢ်ဘၣ်. ထံၣ်ဘၣ် ခံဂၤတဂၤလၢယန့ၢ်ဘၣ်တၢ်မၤလိ စီၤပ့းတရူး, စီၤပ့းတရူး အပိာ်အပၢ်အလုၢ်အလၢ်ဒီး ဘူးကလီၤဂာ်စီၤယူဒၤက့, စီၤပ့းတရူးန့ၣ် မ့ၢ်ပှၤတဂၤလၢဒ်လဲၣ် အဖီၣ်ညၣ်လီၤ. မ့ၢ်ပှၤတဂၤလၢအဟးဃုတၢ်အီၣ်တၢ်အီလၢတၢ်အိၣ်မူ တနံၤဂီၢ်တနံၤဂီၢ်လီၤ. သနာ်က့မ့ၢ်တုၤလၢအကဲကစၢ်ယွၤအပျဲၢ်န့ၣ် ပှၤတဂၤန့ၣ် သူၣ်ဆူၣ်သးဆူၣ်, ပှၤတဂၤသူၣ်ဒူသးဒူ အစုချ့ခီၣ်ချ့ အတဲတၢ်ချ့ တဆိကမိၣ်နီတမံၤဘၣ်, သးဟ့ထီၣ်တၢ်ချ့. သနာ်က့ဒီးတုၤဒၣ်လဲာ် ကစၢ်ယ့ၣ်ၡူးတဲအီၤ စီၤယူဒၤဧၢ, စီၤပ့းတရူးဧၢ, တချုးလၢတနၤညါအံၤ ဆီအိၣ်န့ၣ် နကသမၢယၤသၢဘျီ, အါလၢ် ကစၢ်ယ့ၣ်ၡူးခရံာ်တဲယၤန့ၣ်တဂ့ၤ. ယအိၣ်န့ၣ်နၤဖးယံာ်လံ, နတဘၣ်ဆိကမိၣ်ယထံၣ်ယၤတဂ့ၤအီၤ. လ့ၤတက့ၢ် ကစၢ်ယ့ၣ်ၡူးခရံာ် ယတသမၢနၤဘၣ်, ကွၢ်ကွၢ်ထံ. တုၤလၢပှၤဖီၣ်ကစၢ်ယ့ၣ်ၡူးခရံာ်, စီၤပ့းတရူးသမၢကစၢ်ယ့ၣ်ၡူးခရံာ်တဘျီ, ခံဘျီ, သၢဘျီ, ဆီဖါအိၣ်အိၣ်ထီၣ်. တထံၣ်ဃီန့ၣ် စီၤပ့းတရူးနၢ်ဟူဝဲ ဆီဖါအိၣ်အိၣ်န့ၣ် ကွၢ်ထီၣ်ကစၢ်ယ့ၣ်ၡူးခရံာ်ဒီး ဃုာ်ဒီးမဲာ်ထံလီၤ. ဒီးစီၤပ့းတရူးစံၣ်ထီၣ်တၢ်ချၢလီၤ. စံၣ်ထီၣ်တၢ်ချၢန့ၣ် မၤဒ်သိးစီၤယူဒၤစ့ၢ်ကီး တမၤဘၣ်. စီၤပ့းတရူးသ့ၣ်ညါလီၤသးလီၤ, ပီၢ်ယၢ်လီၤက့ၤသး ဟဲက့ၤ, ကစၢ်ယွၤဧၢ ဝံသးစူၤ ပျီဘၣ်ယတၢ်ဒဲးဘးတက့ၢ်. ကစၢ်ယွၤဧၢ ဝံသးစူၤ သ့စီယၤတက့ၢ်. ကစၢ်ယွၤဧၢ ဝံသးစူၤ အုၣ်က့ၤခီၣ်က့ၤယၤတက့ၢ်. စီၤပ့းတရူးတီၤလီၤတဒွံကျိာ်ဒီး ဃ့ဘါထုကဖၣ်ဒီးကစၢ်ယွၤ, ဒီးဃ့ပျၢ်တၢ်ကမၣ်လၢကစၢ်ယွၤ, ဒီးဖဲန့ၣ်ဝံၤဒီး လၢခံန့ၣ် စီၤပ့းတရူးမ့ၢ်စီၤပ့းတရူးတဂၤလၢ ဘၣ်တၢ်ဘှီဂ့ၤထီၣ် မ့ၢ်ပှၤလၢအသီတဂၤ အိၣ်ဒီးတၢ်စူၢ်တၢ်နာ်တုၢ်လီၤတီၤလီၤဒိၣ်မးလီၤ. ဒီပုၢ်ဝဲၢ်သ့ၣ်ဧၢ, ပထံၣ်ဘၣ်ပှၤခံဂၤအိၣ်ဒီးကစၢ်ယ့ၣ်ၡူးခရံာ်လီၤ. ယဲယအိၣ်ဒီးကစၢ်ယ့ၣ်ၡူးခရံာ်, နဲအိၣ်ဒီးကစၢ်ယ့ၣ်ၡူးခရံာ်, မုၢ်တနံၤပကဲပှၤစီၤယူဒၤ, မုၢ်တနံၤပကဲစီၤပ့းတရူးဧါ, ပတသ့ၣ်ညါဘၣ်. ပသ့ၣ်ညါထဲလၢမုၢ်မဆါတနံၤညါအံၤ ပကအိၣ်ဘူးဒီးကစၢ်ယ့ၣ်ၡူးခရံာ်လဲၣ်, ပကဘၣ်စူၢ်အီၤနာ်အီၤ, ပကဘၣ်ဟဲက့ၤလၢကစၢ်ခီၣ်ထံးမဲာ်ညါ တုၢ်လီၤတီၤလီၤန့ၣ်တက့ၢ်. အဃိန့ၣ် တၢ်မၤလိာ်သ့ၣ်တဖၣ်အံၤ ဂ့ၤမးလၢပဂီၢ်လီၤ. ဖဲလံာ်ယိၤအ့လးစံးဝဲဒ်လဲၣ်, ယိၤအ့လးစံးဝဲဒၣ်, ဒီးမၤဖှီသုဆ့သု, ဒီးမၤဖှီသုဆ့တဂ့ၤ, မၤဖှီသုသးဒီးဃၣ်လီၤသုသးဆူယွၤကစၢ်အအိၣ်တက့ၢ်. အဂ့ၢ်ဒ်အံၤ, သူၣ်ကညီၤသးကညီၤတၢ်, ဒီးသးအိၣ်တၢ်. မၤဖှီသုဆ့တဂ့ၤ, မၤဖှီသုသးတက့ၢ်. ခီဖျိဒ်လဲၣ်, နဆ့ကၤန့ၣ် မၤဘၢနၤလီၤ. နမ့ၢ်ပာ်လီၤနသူၣ်သးလၢနကပိာ်ကစၢ်ယ့ၣ်ၡူးခရံာ်, နမ့ၢ်ပာ်လီၤနသူၣ်သးလၢနအုၣ်သးလၢကစၢ်ယွၤမဲာ်ညါ, နမ့ၢ်ပာ်လီၤသးလၢနအၢၣ်လီၤနတၢ်ဒဲးဘး, နမ့ၢ်ပာ်လီၤသးလၢနကဟဲက့ၤလၢကစၢ်ယ့ၣ်ၡူးခရံာ်မဲာ်ညါ, နတဘၣ်ထဲ မၤဝံၤနဆ့ကၤတဂ့ၤ. ฉีกใจ ယိၤတဲဝဲဒၣ် ฉีกใจ ခီပညီန့ၣ် ဖှီဝံၤနသး, ဒ်သိးကစၢ်ယ့ၣ်ၡူးထံၣ်နၤ, ဒီးကစၢ်ယ့ၣ်ၡူးဟဲလီၤလၢသးကံၢ်ပူၤ, ဒီးနမ့ၢ်ကစၢ်ယ့ၣ်ၡူးခရံာ်ကမၤကဆှီထီၣ်က့ၤနၤ, ကမၤဂ့ၤထီၣ်က့ၤနၤ, ကမၤဝါထီၣ်နၤ, နတဘၣ်ထုးထဲနဆ့ကၤတဂ့ၤ, ထုးလၢနသးပူၤန့ၣ်, ဖှီလၢနသးန့ၣ်, ကစၢ်ယွၤလိၣ်ဘၣ်ယဲန့ၣ်လီၤ. အဃိန့ၣ် ပဟဲက့ၤလၢကစၢ်ထၢၣ်မဲာ်ညါန့ၣ်, ပမ့ၢ်တဲဝဲ ပမၤတၢ်ကမၣ်တမံၤဂ့ၤတမံၤဂ့ၤန့ၣ် တဘၣ်ဆိကမိၣ်ဆံးတဂ့ၤ, ဆိကမိၣ်ဒိၣ်အီၤလၢ ကစၢ်ယွၤန့ၣ် ကဟဲလၢပသူၣ်ကံၢ်သးလဲပူၤသ့ခီဖျိလၢပဘၣ်အိးထီၣ်ပသးလီၤ. တမ့ၢ်လၢပအိးထီၣ်ပဆ့ကၤဘၣ်, တမ့ၢ်လၢပအိးထီၣ်ပခိၣ်မိၢ်ဘၣ်, အိးထီၣ်ပသးတဖျၢၣ်လီၤလၢကစၢ်ယွၤကတူၢ်လိာ်ပှၤလီၤ. အိးထီၣ်သးတဖျၢၣ်လၢကစၢ်ယွၤကဟဲနုာ်သ့လီၤ. အိးထီၣ်သးတဖျၢၣ်လၢကစၢ်ယွၤကသ့ဆီပှၤသ့လီၤ. ယိၤဝဲဒၣ် จงฉีกใจ ก็คือ န့ၣ် ပဘၣ်ဖှီညါဝံၤပသး ဒ်သိးကစၢ်ယ့ၣ်ၡူးဟဲနုာ်လီၤသ့လီၤ. တမ့ၢ်ထဲဖှီဆ့ကၤန့ၣ်ဘၣ်. ပလဲၤလၢဆူညါတခါဒီး တဲဝဲဒၣ် ဃုကစၢ်ယွၤတၢ်အုၣ်က့ၤခီၣ်က့ၤ, ဃုကစၢ်ယွၤတၢ်အုၣ်က့ၤခီၣ်က့ၤ, ဖဲန့ၣ်ဒီးဖဲ လံာ်ယိၤဟၣ်အဆၢဒိၣ်, 1 ယိၤဟၣ်အဆၢဒိၣ် 1 အဆၢဖိ 9 စံးဝဲလဲၣ်, ဖဲန့ၣ်တဲဝဲဒၣ် ယမ့ၢ်တဲလီၤကျဲၤလီၤပတၢ်ဒဲးဘးဒီး အဝဲဒၣ်အကလုၢ်တီ, ဒီးတီဝဲလိၤဝဲဒ်သိးအကပျၢ်ကွံာ်ပတၢ်ဒဲးဘးလီၤ. ဒီးသ့စီကွံာ်ပှၤလၢကယဲၢ်တၢ်အၢတၢ်သီခဲလၢာ်လီၤ. ယကနၣ်မုာ်မးလံာ်စီဆှံတဆၢအံၤ, ယမ့ၢ်တဲလီၤ, ယမ့ၢ်ကျဲၤလီၤ, ယမ့ၢ်ပာ်ဖျါထီၣ်တၢ်ဒဲးဘးလၢအဝဲ ကစၢ်ယ့ၣ်ၡူးခရံာ်အမဲာ်ညါတတီၤဘၣ်တတီၤ, ဒီးကစၢ်ယ့ၣ်ၡူးခရံာ်မ့ၢ်ပှၤတီပှၤလိၤတဂၤ, မ့ၢ်ပှၤဆှီပှၤဆှံတဂၤ, ဒီးကသ့ဆှီကွံာ်ယၤလၢယတၢ်ဒဲးဘးခဲလၢာ်လီၤ. ဒီပုၢ်ဝဲၢ်မုၢ်မဆါတနံၤညါအံၤ, မ့ၢ်ပတဲလီၤကျဲၤလီၤပတၢ်ဒဲးဘးလၢပမၤကမၣ် တနံၤဂီၢ်တနံၤဂီၢ် လၢကစၢ်ယ့ၣ်ၡူးခရံာ် တဟါဒီးတဟါလၢပတၢ်အိၣ်မူစ့ၢ်ကီးဧါ. ခီဖျိလၢပတၢ်ဘူၣ်ထီၣ်ဘါယွၤစ့ၢ်ကီးဧါ. ခီဖျိလၢပတၢ်ဖးလံာ်စီဆှံတဘျီတဘျီစ့ၢ်ကီးဧါ. ပနီၢ်ခိဒုးပကွၢ်ဂ့ၤကနၤလီၤ. နီၢ်ခိဒုးဒိၣ်တၢ်ဂ့ၤကိးဂၤလီၤ. နီၢ်ခိဒုးကနၤကိးဂၤလီၤ. လၢသးဒီးပထံၣ်လိာ်သးဘၣ်. ကစၢ်ယ့ၣ်ၡူးခရံာ်ထံၣ်ဝဲ, ကစၢ်ယ့ၣ်ၡူးခရံာ်သ့ၣ်ညါဝဲ, ကစၢ်ယ့ၣ်ၡူးခရံာ်လိၣ်ဘၣ်နၤဒီးပှၤလီၤ. ကစၢ်ယ့ၣ်ၡူးလဲၣ်, အိးထီၣ်သုသးတက့ၢ်, ယကလဲၤနုာ်လီၤ, ကွဲမုာ်ယၤတက့ၢ်, ယကလဲၤအီၣ်မ့ၤနနၤ. အဃိန့ၣ် တနံၤဒီးတနံၤန့ၣ်, တနၤဒီးတနၤ, တဟါဒီးတဟါလၢပတၢ်အိၣ်မူန့ၣ်, ပကွဲမုာ်ကစၢ်ယ့ၣ်ၡူးခရံာ်စ့ၢ်ကီးဧါ. ပအိးထီၣ်ပသူၣ်ပသးလၢလၢပှဲၤပှဲၤ ဒ်သိးပကတူၢ်လိာ်ကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤစ့ၢ်ကီးဧါ. ဖဲန့ၣ်ပထံၣ်ထီၣ်ဝဲ, ဝံမုၣ်မၤမၤဝဲစံးဝဲလဲၣ် ပတၢ်ဒဲးဘးလၢအအိၣ်သ့ၣ်တဖၣ်န့ၣ် ပတဘၣ်ကွဲးနီၣ် ထီဘိတဂ့ၤ, အိ ယမၤကမၣ်ကဒုလဲၣ်, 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 တဘၣ်လိာ်ကွဲဘၣ်. ကစၢ်ယ့ၣ်ၡူးခရံာ်သ့စီလၢာ်လံ, ကစၢ်ယ့ၣ်ၡူးခရံာ်မၤဘျါလၢာ်လံ, ကစၢ်ယ့ၣ်ၡူးခရံာ်ပျၢ်တၢ်ကမၣ်လၢာ်လံ. သူၣ်ခုသးခု သူၣ်ဖှံသးညီတက့ၢ်. တဘိလၢ ပကဘၣ်အၢၣ်လီၤက့ၤပတၢ်ဒဲးဘး, ပကဘၣ်တဲဖျါထီၣ်တၢ်ဒဲးဘး, လၢပတၢ်ထုကဖၣ်, လၢပတၢ်ဘါယွၤ, လၢပတၢ်ဝံသးစူၤ လၢဒ်သိးပဃ့ကညးကစၢ်ယွၤကမၤစၢၤပှၤ. အဃိန့ၣ် ဂ့ၤမးလီၤ. အဃိန့ၣ် လၢအကတၢၢ်န့ၣ်စံးဝဲလဲၣ်, လၢအကတၢၢ်ခါဒီးဝဲဒၣ်, ဃုကစၢ်ယွၤလၢကအိၣ်ဒီးနၤခဲခဲအံၤ. နလဲၤတပူၤဂ့ၤတပူၤဂ့ၤန့ၣ် နတဘၣ်ပာ်တ့ၢ်ကစၢ်ယွၤလၢဒၢးတဂ့ၤ. နလဲၤတပူၤဂ့ၤတပူၤဂ့ၤ နတဘၣ်ပာ်တ့ၢ်ကစၢ်ယ့ၣ်ၡူးခရံာ်လၢဟံၣ်တဂ့ၤ. လဲၤလၢဝ့ၢ်ပူၤ ဆိၣ်ဒီးကစၢ်ယ့ၣ်ၡူးခရံာ်, လဲၤမၤတၢ်ဆိၣ်ဒီးကစၢ်ယ့ၣ်ၡူးခရံာ်, လဲၤလၢတၢ်ဆါဟံၣ်ဆိၣ်ဒီးကစၢ်ယ့ၣ်ၡူးခရံာ်, ဟဲလၢဘါယွၤဒီးကဆိၣ်ကစၢ်ယွၤ. တဘၣ်ပာ်တ့ၢ်ယွၤလၢနဒၢးတဂ့ၤ. ပာ်ယွၤလၢနတၢ်မဲာ်ညါထီဘိ, နလဲၤတပူၤဂ့ၤ ပျဲကစၢ်ယွၤဆှၢနၤ, နလဲၤတပူၤဂ့ၤ ပျဲကစၢ်ယွၤမူနၤ, လဲၤတပူၤဂ့ၤတပူၤဂ့ၤ မၢကစၢ်ယွၤအိၣ်လၢနမဲာ်ညါ. Seeking God's presence, ဃုကစၢ်ယွၤခဲခဲအံၤတက့ၢ်. တနီၤနီၤဒုးကဲပှၤခရံာ်ဖိဖးယံာ်လံ, ယဲယလုၢ်ယလၢ်န့ၣ် လီၤလးဒိၣ်မး ယအိၣ်လၢယိၤကီၢ်န့ၣ်, တၢ်လၢယိၤကီၢ်န့ၣ်မ့ၢ်န့ၣ် နမ့ၢ်က့ၤ နမ့ၢ်မၢလိာ်တၢ်အီၣ်တၢ်အီလၢဆဲပူၤမ့ၢ်ဂ့ၤ လၢအဝဲကျဲဃၢၤကျဲကပၤမ့ၢ်ဂ့ၤန့ၣ် အါတက့ၢ်အဝဲသ့ၣ်န့ၣ် အညီညီလၢမၤထိးမၤထိးမၤထိးလီၤ. မ့ၢ်ယၤ နမ့ၢ် order ဖံးန့ၣ် ကမၣ်လၢပျီလဲၣ်, နမ့ၢ် order ကမၣ်န့ၣ်, ယဲယလဲၤအီၣ်ကွ့တ့ၢ် ယတဲယမၤကွ့တ့ၢ်, ယမၤလၢ noodle န့ၣ် ယတဲပၢ်မုၢ်ဂၤ မၤကွ့တ့ၢ်တခွး, ဒီးအကွဲးလီၤဝဲ ဆီညၣ်အိၣ် တၢ်ညၣ်အိၣ် ညၣ်ဖိအိၣ်, နတတဲဘၣ်န့ၣ် အဟဲကၠိတမ့ၢ်လီၤ. ကွ့တ့ၢ်မူ ထိးညၣ် နမ့ၢ်လဲၤကၠီၣ်ထီၣ်မ့ၢ်, မုၢ်ဂၤ မၤမ့ၤကၠီၣ်တခွး မ့ၤကၠီၣ်ဒီးဆီဒံၣ်, အဝဲမၤကျဲကျီဒီးထိးဒီး, နမ့ၢ်မၤမုၢ်ဂၤ ယအီၣ်တၢ်ဒိးကၠီၣ်တခွး, အဝဲမၤဃုာ်ဒီးထိးက့ၤ, နသ့ၣ်ညါဘၣ် အခီၣ်နိဒဲးထိးလီၤနၤ, ယတဘၣ်ဘၣ်, မ့ၢ်တဘၣ်ဘၣ်ဒ်လဲၣ်နီၤ, အဃိန့ၣ် ယပျီယသးဒိၣ်မး, မုၢ်ဂၤ ယမၤတၢ်ဒိးတခါအံၤ မၤတၢ်ညၣ်တဂ့ၤအီၤ, မုၢ်ဂၤ ယအီၣ်ကွ့တ့ၢ်တခါအံၤ ညၣ်ဖိနီၤ, မုၢ်ဂၤ ယအီၣ်တၢ်ကသူတခါအံၤ တၢ်ညၣ်နီၤ တမ့ၢ်ထိးဘၣ်နီၤ, ဘၣ်တဲလီၤတံၢ်လီၤဆဲးလီၤ. ယလဲၤမံလၢ hotel လၢ resort တဘျီတဘျီန့ၣ် ယလဲၤသံကွၢ်လီၤ. ယဟဲမံန့ၣ် အဝဲလဂီၤခီန့ၣ်အိၣ်ဒီးတၢ်အီၣ် package မ့ၢ်ယၤ, အိၣ်, ယသံကွၢ် အိၣ်မနုၤလီၤ, အိၣ်မ့ၤချီထိးညၣ်အီၣ်ဝံၤတၢ်လံ. ယတဲမုၢ်ဂၤတဘၣ်ဘၣ်နီၤ, ယဟ့ၣ် ယငါန room န့ၣ် သၢ room ညါ, ယဟဲမံလွံၢ်ဂၤယဲၢ်ဂၤညါ ယအိၣ်ပှၤဒီဒူၣ်ညါအံၤ, နဘၣ်မၤမ့ၤချီဆီ, မ့မ့ၢ်မ့ၤချီဆီန့ၣ် မ့ၤချီဆီဒ်, သ့ဒၣ်ဆီတလဲနပှၤ, နထံၣ်ယၤ န့ၣ် တမ့ၢ်လၢပတဲဂ့ၤတဲဝါသးဘၣ်, သနာ်က့လၢ ပတၢ်အိၣ်မူ ပဘၣ်စိာ်ဒီးကစၢ်ယွၤ, ပဘၣ်စိာ်ကစၢ်ယွၤ, တနီၤနီၤတမ့ၢ်ဘၣ်, လဲၤလၢဝ့ၢ်ပူၤန့ၣ်, အိၣ်မနုၤလဲၤအီၣ်, လဲၤဝဲအီၣ်ဒုးဝဲ, ဒုးလဲၣ် သဒီၣ်ဒီဒူၣ်ပှဲၤပှဲၤန့ၣ် ဒိဒီးတၢ်ဂီၤန့ၣ်, ကွၢ် ဆှၢဝဲလၢ Facebook ပူၤထံၣ်, သးဟးဂီၤဒိၣ်မး, မၤတၢ်လဲၣ်နီၤ သရၣ်နီၤ မ့ၢ်ယၤ, သရၣ်ကွၢ်သရၣ်မဲာ်ထံလီၤ, တလီၤတရံးလီၤဃ့ဘါထုကဖၣ် ဒီပုၢ်ဝဲၢ်ဒီဒူၣ်ညါ, အိၣ်ယဲၢ်ဒၣ်, ပတစိာ်ကစၢ်ယွၤလၢပမဲာ်ညါဘၣ်, ပတပာ်ကစၢ်ယွၤလၢပခီၣ်ထံးဘၣ်, အါစုအါဘျီန့ၣ် တၢ်ကမၣ်လၢဟဲကဲသ့ၣ်န့ၣ်မးန့ၣ် ညီမး, ဒီပုၢ်ဝဲၢ်သ့ၣ်ဧၢ, ပျီသးသ့, တၢ်လၢသူၣ်ကဆှီသးကဆှီန့ၣ် မ့ၢ်ရ့ဖးဒိၣ်ညါနီၤ, အဃိန့ၣ် အဝဲလံာ် ကွဲးနီၣ်တၢ်, တၢကွဲးနီၣ်တၢ်စံးဝဲဒ်လဲၣ်, ပှၤလၢအဃုယွၤန့ၣ် မ်အသူၣ်ခုသးခုလၢအသးတက့ၢ်. ဃုယွၤဒီးအဂံၢ်အဘါ, ချုးမဲအတထံၣ်ဃီတက့ၢ်. ဃုယွၤလၢအဂံၢ်အဘါ, သူနဂံၢ်နဘါ, သူခိၣ်နူာ်, သူတၢ်ကူၣ်ဘၣ်ကူၣ်သ့, ဒ်သိးပကသူယွၤလၢပတၢ်အိၣ်မူပူၤ, တမ့ၢ်ထဲလၢပပာ်ယွၤလၢခီၣ်ထံးတမ့ၢ်ဘၣ်. ပဘၣ်သူယွၤလၢပတၢ်အိၣ်မူကမၤစၢၤပှၤ, ကစၢ်ဧၢ တၢ်တခါအံၤယမၤတနၢၤဘၣ်, မၤစၢၤယၤတက့ၢ်. ကစၢ်ဧၢ တၢ်တခါအံၤယလဲၤတကဲဘၣ်, လဲၤစၢၤယၤတက့ၢ်. ကစၢ်ဧၢ တၢ်တခါအံၤယတဲတသ့ဘၣ်, တဲစၢၤယၤတက့ၢ်. ဒ်သိးစီၤမိၤၡ့တဲလီၤ. ကစၢ်ယွၤတဲ မိၤၡ့ဧၢ, စီၤမိၤၡ့ဧၢ, လဲၤ, လဲၤနီၣ်ဟးထီၣ်ပှၤအံၣ်စရ့လးဖိ ထီၣ်အဝဲဟးထီၣ်ကွံာ်လၢကီၢ်အဲၤကူပတူးဒီး လဲၤလၢကီၢ်ကနၤအၣ်. စီၤမိၤၡ့တဲ ယမၤတသ့ဘၣ် ကစၢ်ယွၤဧၢ, ယမၤတသ့ဘၣ် ကစၢ်ယွၤဧၢ. သနာ်က့ဒ်ကစၢ်ယွၤပာ်ဖျါထီၣ် စီၤမိၤၡ့ဧၢ, ပျံၤတၢ်တဂ့ၤ, ယကလဲၤဒီးနၤ. စီၤမိၤၡ့ဧၢ, သူၣ်အုးသးအုးတဂ့ၤ, ယအိၣ်လၢနခီၣ်ထံး, ယအိၣ်လၢနမဲာ်ညါ. စီၤမိၤၡ့စံးဝဲလဲၣ်, ယွၤဧၢ နမ့ၢ်အိၣ်ဒီးယၤန့ၣ် မၤဖျါထီၣ်တၢ်လီၤလးတကဲး. မၤဒ်န့ၣ်နၤ, ပှၤမၤတဘၣ်ဘၣ်န့ၣ်ယၤ, ဝဲတဘၣ်လိၣ်ဒ်သိးစီၤမိၤၡ့တဂ့ၤ. မုၢ်မဆါတနံၤပထံၣ်ညါဝဲလၢ အဝဲတၢ်အုၣ်သးဖျါဒီဒူၣ်လံ. နၤတပှၢ်တၢၢ်, သူၣ်ဆူၣ်သးဆူၣ်လၢကစၢ်ယွၤ, သးစၢ်လၢမၤလိတၢ်သ့ၣ်တဖၣ်, ကၠိဃုာ်ဒီးကစၢ်ယွၤ, လၢကအိၣ်လၢပခီၣ်ထံးဒီးဖးလံာ်, လဲၤစိာ်ဒီးကစၢ်ယွၤလၢခါပူၤ မၤလိတၢ်, ပဃ့ကညး ဘါထုကဖၣ်တၢ်လၢ ကသရၣ်န့ၣ် ကသိၣ်လိပှၤ အဝဲပကနၢ်ပၢၢ် တၢ်ဖံးတၢ်မၤလၢပမၤအါစုအါဘျီန့ၣ် ပှၤတနၢ်ပၢၢ်ပှၤအိၣ်က့ၤ, အဃိန့ၣ် မ့မ့ၢ်ဃ့ကစၢ်ယွၤ ကစၢ်ယွၤကမၤစၢၤပှၤလီၤနီၤ. လၢအသီတခါဒီး အဝဲဒၣ် God's promise, ကစၢ်ယွၤန့ၣ် အိၣ်ဒီးတၢ်အၢၣ်လီၤအီလီၤလီၤ. အိၣ်ဒီးတၢ်အၢၣ်လီၤလီၤနီၤ. ပထံၣ်အဖဲန့ၣ် ပထံၣ်အဖဲန့ၣ် ဝံယံးရမံယၤစံးဝဲဒ်လဲၣ်. ဝံယံးရမံယၤစံးဝဲဒၣ်, ဒီးသုကဃုယၤ, ဒီးတုၤသုဃုယၤန့ၣ် လၢသုသးဒီဖျၢၣ်ညါဒီး သုထံၣ်န့ၢ်ယၤလီၤ. ပမ့ၢ်ဃုကစၢ်ယွၤလၢပသးဒီဖျၢၣ်ညါ ပကထံၣ်န့ၢ်ယွၤလီၤ. အါစုအါဘျီန့ၣ် ပဃုယွၤ, သနာ်က့တလီၤတံၢ်လီၤဆဲးဘၣ်. အါစုအါဘျီန့ၣ် ပယၢၤထီၣ်ကစၢ်ယွၤအမံၤ, သနာ်က့တလၢာ်သူၣ်လၢာ်သးဘၣ်. အါစုအါဘျီန့ၣ် ပတဲလၢကစၢ်ယွၤ ကစၢ်ယွၤ, သနာ်က့ ကစၢ်ယွၤထဲထးခိၣ်လီၤ. တၢ်တဲ တၢ်လၢပျၢၤအိၣ်တဖျၢၣ်မ့ၢ်ယၤ, တၢ်လၢပျၢၤအိၣ်တဖျၢၣ်မ့ၢ်စံးဝဲလဲၣ်, ပှၤခရံာ်ဖိလဲၤလၢပှၢ်ပူၤ, ဒီးလဲၤတုၤလၢပှၢ်ပူၤဒီး ထံၣ်လၢဘီၣ်သိၣ်ဖးဒိၣ်တဒု လီၤပျံၤဒိၣ်မး, ဒီးဘီၣ်သိၣ်ဒုကဟဲအီၣ်လီၤ. ဝံၤဒီးစံးဝဲလဲၣ်, ဘီၣ်သိၣ်ဒု, ဒီးပှၤတဂၤတဲဒၣ် အီၣ်ယၤတဂ့ၤ ယကဲပှၤခရံာ်ဖိ, ယအီၣ်ယၤဒီးလၢယပာ်တီနပျ့ၤ နထးခိၣ်ဘ့ၣ်တဘ့ၣ်လီၤ. တၢ်နနီၢ်ခိန့ၣ် တမ့ၢ်ပှၤခရံာ်ဖိဘၣ်, နထးခိၣ်ဘ့ၣ်တဘ့ၣ်လီၤ နကဲပှၤခရံာ်ဖိန့ၣ် ယအီၣ်နနီၢ်ခိလီၤ, ထးခိၣ်ဘ့ၣ်ယပာ်တ့ၢ်န့ၢ်နၤ, ပတၢ်အိၣ်မူဒ်န့ၣ်ကဲန့ၣ်တဂ့ၤ. ထးခိၣ်အခရံာ်ဖိ, သးခရံာ်ဖိ, နီၢ်ခိအခရံာ်ဖိ, ထီဘိတက့ၢ်. ကစၢ်ယွၤကအိၣ်ဒီးပှၤ, ကစၢ်ယွၤကမၤစၢၤပှၤ, ကစၢ်ယွၤကလဲၤဒီးပှၤ. ဒီးယတၢ်ဒုးအိၣ်ဒံးဖးထီန့ၣ် ကဲယမၤကတၢၢ်တၢ်တခါအံၤလီၤ. ယစလါအိၣ်ဒံး တဟါညါယမၤအဘ့ၣ် 30 ညါ, အိၣ်ပှဲၤဘ့ၣ်လဲၣ်ခဲအံၤ, 23 လၢဘၣ်လံ. ယမၤကတၢၢ်တၢ်တခါအံၤ ဖဲလၢယမၤတၢ်ဆါဟံၣ် အဝဲ Bangkok Adventist Hospital ယကဲ chaplain တခါန့ၣ်, အိၣ်ဘှံးနံၤန့ၣ် မုၢ်ဃ့လီၤန့ၣ် ပနီၤဖး nursing team, nursing student နီၤ, အဝဲ team A, team B, သရၣ်တဂၤတဂၤ ပလဲၤထီၣ်ဘါယွၤ ပလဲၤထီၣ်သးဝံၣ်လၢတၢ်ဆါဟံၣ်, ပလဲၤသးဝံၣ်လၢပဆိကဲအဂီၢ်, ပလဲၤသးဝံၣ်လၢပဆိကဲအဂီၢ်, ဒီးယလဲၤလၢ ယကွဲဒီး ယပှၤကၠိဖိတဖုယဲ, လဲၤထီၣ် ဒီးယလဲၤလၢ room တ room တခါန့ၣ်, ဒီးလဲၤပဘါယွၤ room တ room ဘူးကလဲာ်လံ, လၢကတၢၢ်တ room လီၤ ပကလဲၤဘါယွၤန့ၣ်, ပလဲၤသးဝံၣ်တၢ် သးဝံၣ်န့ၢ်အီၤလၢ ပှၤတၢ်သးဝံၣ်မုာ်မးနီၤ, သးဝံၣ်တဖျၢၣ်ခံဖျၢၣ်သၢဖျၢၣ်လွံၢ်ဖျၢၣ်ဝံၤန့ၣ်, ပဃ့ဘါထုကဖၣ်လၢအဂီၢ်, ဒီးယဘါထုကဖၣ်မ့ၢ်န့ၣ် တၢ်အဝဲတၢ်မုၣ်တဂၤ, အဝဲပကိးလၢနီၢ်လီၤ အညါအိၣ်လံကဲ, တဲဒၣ်သရၣ်ဧၢ, နဟဲသးဝံၣ်လၢယဂီၢ်, နဘါထုကဖၣ်လၢယဂီၢ်, ခိးထံၣ်မး ယကအုၣ်သးယတဲ, ယသးခုဒိၣ်မး, အုၣ်ဒီးအုၣ်ဒီးအုၣ်ဒီး အုၣ်သးအုၣ်သး, ဒီးအဝဲ witness နီၤ အတဲယၤလီၤ, တဲသရၣ်ဧၢ, တနံၤညါယဟဲအိၣ်ဖဲန့ၣ် ခီဖျိလၢ ယသ့ၣ်ညါယွၤ, ယမ့ၢ်တသ့ၣ်ညါ လ့ၤတက့ၢ်တဟဲ ကူစါယါဘျါလၢတၢ်ဆါဟံၣ်တဖျၢၣ်ပူၤဘၣ်. ဘၣ်မနုၤအဃိလဲၣ် တဲပၠးထံမး, တဲဝဲဒၣ်နသ့ၣ်ညါ, လၢညါန့ၣ် သးန့ၣ်တမ့ၢ်ပှၤခရံာ်ဖိဘၣ်, သးန့ၣ်ကဲပှၤဘူၣ်တၢ်ဘၣ်သးဖိလီၤ. ပှၤဘူၣ်တၢ်ဘၣ်သးန့ၣ် ပှၤဆူၣ်မးဒူမးနီၤ, အလဲၤမၤဘူၣ်ဒီးတၢ်န့ၣ်ပၢၤဒနၤ, သီခါဖၠၣ်လၢအဒိၣ်ဒိၣ်ဖဲန့ၣ်န့ၣ် တဲဝဲဒၣ် သးလဲၤမၤဘူၣ်လီၤလၢပျီ 1 million, 1 million, 2 million, 3 million, 4 million, သးလဲၤဟ့ၣ်လီၤမၤဘူၣ်ဒီဒူၣ်ညါ, မၤလဲၤလိာ်နၤ, ဃိၣ်ဖၠၣ်လၢအမံၤဒိၣ်ဖဲန့ၣ် သးလဲၤဖဲန့ၣ်, သီခါမံၤဒိၣ်ဖဲန့ၣ် သးလဲၤဖဲန့ၣ်, တၢ်လီၢ်မံၤဒိၣ်ဖဲန့ၣ် သးလဲၤဖဲန့ၣ်, မၤဘူၣ်လီၤ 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 မၤဘူၣ်လီၤ, တုၤလၢ 2540 အနံၣ် 28 နံၣ်ပူၤကွံာ်လၢန့ၣ်, ဖဲတၢ်တနံၣ်န့ၣ်, ယိၤကီၢ်ကၠီၣ်တဲၣ်ဒီတဘ့ၣ်ညါန့ၣ်, အဝဲ ကဒုလဲၣ်, တၢ်လုၢ်တၢ်ပှ့ၤ business သ့ၣ်တဖၣ်န့ၣ် လီၤပှီၢ်, စ့န့ၣ်အပှ့ၤတအိၣ်နီတဘျီလၢၤဘၣ်. ပှၤမၤတၢ်လၢပှၤမၤလၢ committee သ့ၣ်တဖၣ်န့ၣ် လီၤပှီၢ်ဒီဒူၣ်ညါ, သးဝဲသးတၢ်လီၤပှီၢ်က့ၤ, လီၤပှီၢ်ဒ်လဲၣ်. ဒီး bank န့ၣ် အဟဲဟံးန့ၢ်သးတၢ်လၢပျီ, ဒီးအဝဲ pronounce သးမံၤတဲဝဲဒၣ် ပှၤတဂၤအံၤန့ၣ် အတၢ်တအိၣ်နီတမံၤလၢၤဘၣ်. ဒီးသးန့ၣ် အိ သးဘၣ်ဒိညါန့ၣ်နၤ, သးဘၣ်ဒိညါန့ၣ်နၤ, အီၣ်တသ့အီတသ့လၢၤဘၣ်. နၤ ဒီးဆိကမိၣ်တၢ်ရၤက့ဒီး ပၢမၤတၢ်လၢပှၤဆိကမိၣ်တၢ်အါဒ်သိးကစၢ်ယ့ၣ်ၡူးခရံာ် ဘါထုကဖၣ်လၢက့ၤစ့မၤနံၤကရၢပူၤလီၤ. တဲသးဆိကမိၣ်တၢ်ဒ်န့ၣ် သးကပၢၤလီၤဖဲန့ၣ်, လၢအကတၢၢ်န့ၣ် သးယိၤထီၣ်သးစုသးဘါထီၣ်ယၤ, သးကဲပှၤဘါသီခါမးနီၤ. ယတၢ်မံနီၣ်တဲတခါ, တဲဝဲ ဖဲလၢသးမၤဘူၣ်လီၤတၢ်တတီၤတတီၤန့ၣ် သးန့ၣ်မ့ၢ်ပှၤဘူၣ်တၢ်ဘါသးဖိလီၤ. ယသးဟ့ယသးဆါပှၤခရံာ်ဖိကတၢၢ်လီၤ. ဘၣ်မနုၤဃိလဲၣ်, ပှၤခရံာ်ဖိဟဲလၢယိၤကီၢ်လဲၣ်, ဘၣ်မနုၤဃိပှၤခရံာ်ဖိယဲန့ၣ်လဲၣ်, ဘၣ်မနုၤဃိယဲန့ၣ်, သးန့ၣ်ပှၢ်သးဟ့သးဆါဒိၣ်မး, hate, so hate, too hate တဲဝဲဒၣ်, เกลียด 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 န့ၣ်လီၤ. တၢ်ကွၢ်တမုာ်နီတစဲးဘၣ်, ကွၢ်တမုာ်ဘၣ်. အဃိန့ၣ် လၢသးကွၢ်တမုာ်ဘၣ်အဃိန့ၣ် သးမၤဘူၣ်, မၤဘူၣ်, ယမ့ၢ်ထံၣ်ဘၣ်ခရံာ်ဖိန့ၣ် ယထံၣ်ထံဃီန့ၣ် ယလဲၤလၢဖျါထံဃီလီၤ. ယမ့ၢ်ထံၣ်ထံဃီန့ၣ် ယလဲၤမၤဘူၣ်ထံဃီလီၤ. အၢ ယမၤဘူၣ်, ယဟ့ၣ်လီၤစ့သီခါစ့ဒီဒူၣ်ယၤ, ဒ်သိးယကန့ၢ်တၢ်ဘူၣ်တဲဝဲဒၣ်, ဒ်သိးယကန့ၢ်တၢ်ဘူၣ်. ဒီးတဲလၢအကတၢၢ်န့ၣ် တဲဝဲဒၣ်, တနံၤလၢဖဲလၢအဝဲ business သ့ၣ်တဖၣ် တၢ်ကူတၢ်ကၤ တၢ်နုာ်လီၤတၢ်မၤအီၣ်မၤအီသ့ၣ်တဖၣ်န့ၣ် အလီၤပှီၢ်ဘျီန့ၣ်, ယိၤကီၢ်န့ၣ် တၢ်ပှ့ၤအလုၢ်အပှ့ၤတအိၣ်နီတမံၤလၢၤဘၣ်. ပှၤစ့အိၣ်န့ၣ်က့ စ့ပှ့ၤတအိၣ်လၢၤဘၣ်. အသးဟးဂီၤ, အသးန့ၣ် အသးမဲာ်ထံလီၤဟီၣ်န့ၣ်ဒၣ်, ဒီးတဘျီန့ၣ် သးသ့ၣ်နီၣ် သးယိၤသးစူၤကါအံၤ, ဒီးတီၤလီၤတဒွံကျိာ်, ကွၢ်တၢ်လၢမူခိၣ်, အၢ တၢ်သူတၢ်ဂ့ၤတၢ်ဝါဧၢ, ဟီၣ်ခိၣ်တဘ့ၣ်အံၤ မူခိၣ်တဘ့ၣ်အံၤ, အကစၢ်မ့ၢ်အိၣ်တပှၢ်တၢၢ်, မၤစၢၤယၤက့မး, သးမဲာ်ထံလီၤ, သးလီၤဘှံး သးမံဘၣ်သးတနၤညါန့ၣ်, ဒီးသးမံဘၣ်သးလၢမုၢ်နၤသးမံမီၢ်တၢ်, မံဘၣ်လီၤလၢ မူခိၣ်ခီၣ်ထံးန့ၣ်, တၢ်ကပြုၢ်ထီၣ်ကပီၤထီၣ်, ကပီၤထီၣ်ကပီၤထီၣ်ကပီၤထီၣ် ဒိၣ်ထီၣ်ဒိၣ်ထီၣ်ဒိၣ်ထီၣ် အဟဲဘူးထီၣ်သး, လၢတၢ်ကပီၤခၢၣ်သးန့ၣ် တဲဒၣ်, ပှၤအိၣ်တဂၤတဲဒၣ် လီၤဂာ်ပိာ်ခွါဒီးအမဲာ်သၣ်ဝါ အသိးတၢ်ဝါ အကူတၢ်ဝါ ကပြုၢ်ကပြီၤအၢ အမဲာ်သၣ်န့ၣ် တဒ်သိးပှၤဟီၣ်ခိၣ်ချၢနီတဂၤဘၣ်, ဒီးကပီၤထီၣ်ကပီၤထီၣ်ပီၤထီၣ် ဟဲဘူးလၢသးအိၣ်ဘူးလၢသးအိၣ်ဒီး အတတဲတၢ်နီတထံၣ်ဘၣ်. သနာ်က့န့ၣ် မ့ၢ်ဟဲတုၤလၢသးအိၣ်ဒီး မၤလၤကၠူယၤ လဲၤကွၢ်ကွၢ်လၢလံာ်စီဆှံပူၤ, လဲၤကွၢ်ကွၢ်လၢလံာ်စီဆှံပူၤ, จงไปค้นดูในพระคัมภีร์, လဲၤကွၢ်ကွၢ်လၢလံာ်စီဆှံပူၤ သၢထံၣ်လီၤ. တၢ်ကပြုၢ်ဂၤန့ၣ် လီၤမၢ်လီၤမၢ်လီၤမၢ်က့ၤကဒါ လၢကတၢၢ်လီၤမၢ်. သးမံက့ၤဆၢထၢၣ်မုၢ်ဂီၤခီဒီး တၢ်မံမီၢ်ဒီးတၢ်မံမီၢ်နီၤ, သးပ့ၤနီၣ်အိၣ်ယတတဲနီတမံၤ တဆိကမိၣ်နီတမံၤ လီၤဘှံးဒီးလီၤဘှံး တၢ်မၤတကဲဘၣ်. သနာ်က့န့ၣ် အိၣ်ပူၤဝဲဖးယံာ်ညါ, တနံၤလၢသးမီကါ, တၢ်လၢဘီကိးပူၤန့ၣ် bus lane အဝဲကါလၢအဂုၤအဂၤ lane န့ၣ် တဒ်သိးလၢၤဘၣ်. နယကစၢ်ကါ ယမ့ၢ်လဲၤနီၤလၢ bus lane န့ၣ် အမ့ၢ်တဘၣ်လီၤန့ၣ် ပလံးကဖီၣ်လီၤ, ပလံးက fine နၤလီၤ, ပလံးကအီၣ်လီၤနၤလီၤ. တဲဝဲဒၣ်တနံၤန့ၣ် သးမီကါလၢ သးဆိကမိၣ်ထီၣ်အါန့ၣ် သးပ့ၤနီၣ်သးဒီး လဲၤမီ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 ဒီး လဲၤဘၣ်လၢအဝဲ bus lane ခီ, မ့ၢ်တုၤလၢလဲၤဘၣ် bus lane ဒီး တၢ်လီၢ်ခံဒီး bus ဟဲလူၤယခံက့ၤ, တၢ်မဲာ်ညါဃီဒီး ပလံးဖိ bus အိၣ်ဖဲန့ၣ်က့ၤ, ဒီးမၤယါလီၤဒီး ယဃုဂုာ်ခံဒီးဂုာ်တသ့ယဲဘၣ်, လဲၤလၢတၢ်မဲာ်ညါန့ၣ် ကဘၣ်ဖီၣ်ယဲ, မၤတသ့ဒီး သးကွၢ်လၢစုစ့ၣ်တပၤ, တၢ်ဖးဒိၣ်တဖျၢၣ်မ့ၢ်ဒီး အပိၢ်ဘၣ်ကၢ်အံၤလီၤတဲဝဲဒၣ်, အပိၢ်ဘၣ်ကၢ်အံၤလီၤ, တၢ်ဖးဒိၣ်တဖျၢၣ် တၢ်မ့ၢ်ကလၢအခိၣ်ဃီန့ၣ် အဝဲ အိၣ်ဒီး တၢ်ဘျးယါတဘိတဲဝဲဒၣ်, တၢ်ဘျးယါတဘိန့ၣ် မ့ၢ်ပှၤဒ်လဲၣ် ပှၤကိးဝဲဒၣ် မ့ၢ်ပမၤန့ၢ်သွံၣ်မျိုးဃီ မ့မ့ၢ်ဃီန့ၣ် တၢ်ဒ်လဲၣ် ယတနၢ်ပၢၢ်ဘၣ်တဲဝဲဒၣ်, တၢ်တနၢ်ပၢၢ်ဘၣ်. အဃိန့ၣ်ဒီး တြဲၤဒီးအိးထီၣ်သးက့ၤ, ဒီးလၢတၢ်အမဲာ်ညါန့ၣ် တၢ်ပျီဖးဂ့ၤယဲ, ဒီးသးလဲၤနုာ်လီၤဝဲန့ၣ်, မ့ၢ်တုၤလၢလဲၤနုာ်လီၤဘျီန့ၣ်, ဒီးကွၢ်လၢတၢ်တဖျၢၣ်ဒီး ဒီးအကိာ်ပူၤဒီးပှၤအိးထီၣ်ဝဲဒၣ်, တြဲၤအိးထီၣ်သး, သးလဲၤနုာ်လီၤဝဲန့ၣ်, လဲၤနုာ်လီၤဒီးထံၣ်ဝဲယၤ, ထံၣ်ဝဲဒ်သိးအံၤန့ၣ်, ဒီးဒၣ်ခးဆ့ၣ်နီၤဆီဂ့ၤလိာ်သးတဂ့ၤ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 , ကွၢ်တၢ်ဖဲ အချံၣ်ညါ, ဖးဘှ့ၣ်ညါ, သးဖးမုာ်ညါ, ဒီးအိၣ်တကၠိၢ်ဘျီဒၣ်, ပှၤပိာ်ခွါတဂၤဒၣ်, တဲ အဝဲပ့ၢ်သးကနၤဒၣ်, မၤဒီးစိး မၤဒီးဖျီၣ်ခံကန့ၣ်, အစုန့ၣ်ကၠီဒီးလံာ်သူသူဖိတဘ့ၣ်ဟဲထီၣ်လၢသးအိၣ်, မုၢ်ဂၤ, နလိၣ်မးတၢ်မၤစၢၤမနုၤလဲၣ် ဒီးသးကွၢ်အီၤ, ယလဲၤလၢန့ၣ်တသ့လၢၤဘၣ်, ယလဲၤလၢန့ၣ်တသ့လၢၤဘၣ်, အတဲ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 ဒၣ်တကၠိၢ်တလီၢ်ဒီး ထံၣ်ဝဲလၢ တဲဒၣ်ဖဲအံၤန့ၣ်တရိး, นี่คือโบสถ์ นี่คือคริสเตียน, ပၢတဲဝဲဒၣ်, မ့ၢ်တုၤလၢသးနၢ်ဟူထီၣ် Christian ထံၣ်န့ၣ် တဲဒၣ်, သွံၣ်အိၣ်လၢခီၣ်န့ၣ် ဟဲထီၣ်လၢခိၣ်န့ၣ် တုၤလၢခိၣ်န့ၣ် တၢ်ခိၣ်ဘူၣ်ကတဲာ်ဖးဃီ, တၢ်သးပှံၢ်ထီၣ်တလၢမးတဲဝဲဒၣ် တၢ်သးပှံၢ်ထီၣ်တလၢန့ၣ် ပၢတၢ်တူၢ်တကဲဒီး တုၤဘျီန့ၣ်ထံၣ်ဝဲဒၣ်, အဝဲသရၣ်ဒီး ကၠီၤထီၣ်တၢ်သူသူဖဲဒီး အအံၤพระคัมภีร์ လံာ်စီဆှံ, ဖဲန့ၣ်ဃီန့ၣ် သးတီတီလိာ်သး, အိ, သ့ၣ်နီၣ်ဒ်လဲၣ်, အသ့ၣ်နီၣ်ထီၣ်တၢ်မံမီၢ်, အသ့ၣ်နီၣ်တၢ်မံမီၢ်လီၤန့ၣ်, ပှၤ ကသါတဖိန့ၣ်နၤ, ကယီကယီကယီဒီး calm down, calm down န့ၣ်ဒၣ်, ဒီးအသးတဲဒၣ်, တၢ်သးပှံၢ်ထီၣ်န့ၣ် လီၤစှၤလီၤစှၤဘျီန့ၣ် တၢ်သံကွၢ်, လံာ်စီဆှံဧါ, မ့ၢ်, တၢ်ဘၣ်သးမၤလိတကဲး, ဒီးတဲလၢဖုၣ်ဒီးတၢ်မၤလိခံနံၣ်, မၤလိခံနံၣ်ဝံၤလၢ သးဘျၢက့ၤထံ, မ့ၢ်တုၤလၢသးဘျၢထံဝံၤန့ၣ် သရၣ်ဧၢ နသ့ၣ်ညါ, စးလၢယဘျၢထံဝံၤတုၤခဲအံၤန့ၣ်, တၢ်လၢယလီၤပှီၢ်သ့ၣ်တဖၣ်န့ၣ် business လၢယမၤသ့ၣ်တဖၣ်န့ၣ် လၢယဟ့ၣ်လီၤသီခါလဲၣ်လိၤ ယတန့ၢ်နီတဘၣ်ဘၣ်. ခဲအံၤန့ၣ် ယတဟ့ၣ်ယွၤနီတဘၣ်ဘၣ်, ယွၤဟ့ၣ်ယၤဖးယၤန့ၣ် တဲဝဲဒၣ်, ယွၤဟ့ၣ်ကဒါက့ၤယၤ, ဟ့ၣ်ကဒါက့ၤယၤ, ယွၤဆိၣ်ဂ့ၤယၤ, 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 ယွၤဆိၣ်ဂ့ၤယၤ. ထံၣ်ဧါ, ဖဲလၢနသူၣ်ကၢ်သးလီၤလၢ နလဲၤသ့နီတဘိတဖၣ်န့ၣ် တီၤလီၤတဒွံကျိၤ, ယူာ်ထီၣ်နစုလၢတၢ်မဲာ်ညါတကွၢ်, ဟီၣ်ခိၣ်ကစၢ် မူခိၣ်ကစၢ်ဧၢ, နမ့ၢ်အိၣ်တ့ၢ်န့ၣ် တမၤစၢၤယၤတက့ၢ်. ပတဲသ့ဒ်သိးပိာ်မုၣ်တဂၤအံၤ, မ့ၢ်မနုၤအဃိလဲၣ်, ပတသ့ၣ်ညါလီၤပသးဘၣ် လၢပလီၤတိၢ်လီၤကး, ပတသ့ၣ်ညါလီၤပသးဘၣ် လၢပအိၣ်ဒီးတၢ်ဒဲးဘး, ပတသ့ၣ်ညါလီၤပသးဘၣ်လၢပမၤစၢၤလီၤပသးတသ့, ပတသ့ၣ်ညါတၢ်နီတမံၤဘၣ်. အဃိပသ့ဝဲတမံၤလၢကစၢ်ယ့ၣ်ၡူးခရံာ်ဖိလဲၣ်, တီၤလီၤတဒွံကျိၤဒီးဃ့တၢ်လၢကစၢ်ယွၤတက့ၢ်. ကစၢ်ယွၤကဟ့ၣ်နၤတၢ်မၤစၢၤ, ဃ့တၢ်တက့ၢ် ကစၢ်ယွၤကအိၣ်ဒီးနၤ, ဒီးလဲၤဒီးကစၢ်ယွၤတက့ၢ် ကစၢ်ယွၤကအိၣ်ဒီးနၤထီဘိစ့ၢ်ကီးန့ၣ်တက့ၢ်. ဝံယၡါယၤလၢကတၢၢ် 1 ဆၢစံးဝဲဒ်လဲၣ်, ဃုယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. ဒီးဟဲက့ၤကဒါက့ၤဆူယွၤအအိၣ်တက့ၢ်, ဒီးကသူၣ်ကညီၤသးကညီၤနၤလီၤ. ဒီပုၢ်ဝဲၢ်သးဘိသ့ၣ်ဧၢ, ပတၢ်အိၣ်မူတ perfect ဘၣ်. တဂၤတဂၤဒီးတၢ်ရူးတၢ်ကမၣ်အိၣ်, တဂၤဒီးတၢ်သူၣ်စၢ်သးစၢ်အိၣ်, တဂၤဒီးတၢ် ဒ်လဲၣ်, တၢ်တဒ်သိးန့ၣ်အိၣ်လီၤ. သနာ်က့န့ၣ် ကစၢ်ယွၤ, ကစၢ်ယ့ၣ်ၡူးခရံာ်မ့ၢ်တဂၤဃီလၢ အိၣ်ဒီးနၤအိၣ်ဒီးယၤထီဘိလီၤ. ဃ့တၢ်တက့ၢ်. ဖဲလၢကစၢ်ယွၤနၢ်ဟူဒံးအခါ, ဃုအီၤတက့ၢ်. ဖဲလၢနထံၣ်ဒံးအခါ, တီၤလီၤတဒွံကျိၤဒီးဃ့သ့စီနသး ဒ်သိးနကအိၣ်လၢအခီၣ်ထံးမဲာ်ညါကသ့န့ၣ်, မၤဆူၣ်ဆူၣ်တက့ၢ်. ကစၢ်ယွၤန့ၣ် အိၣ်ဒီးတၢ်သူၣ်ကညီၤသးကညီၤတပှၢ်ကတၢၢ်လီၤ. မ်ကစၢ်ယွၤဆိၣ်ဂ့ၤကိးဂၤဒဲးနီၤ. ဟါလၢအဂ့ၤ.